အဝဲဒၣ်ဒီး ဖိၣ်ဃဲ ဒီးစီၤပၤအဖိမုၣ်န့ၣ်လီၤနီၤ. ဘၣ်တနံၤ စီၤပၤအဖိမုၣ်န့ၣ် ကွၢ်က့ၤခူသူၣ်ဝဲဒၣ် ဖိၣ်ဃဲဒီး အဲၣ်ဘၣ်ဝဲဒၣ်ဖိၣ်ဃဲန့ၣ်လီၤနီၤ. သနာ်က့လၢခံကတၢၢ် တၢ်ဂ့ၢ်တၢ်ကျိၤတခါအံၤ ကကဲထီၣ်သးဒ်လဲၣ်, ကမၤသးဒ်လဲၣ်န့ၣ် ဖဲပကလဲၤကနၣ်သကိး ဒီးတချုးလၢပလဲၤကနၣ်ဝဲဒၣ်ပူဖိတယုၢ်ဒံးဘၣ်အခါန့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဘါနကၠီ တဂၤတlike တဂၤတshare မ့မ့ၢ်တခီ တဂၤတcomment ဘၣ်ဆိနီၤ. အဃိန့ၣ် ဟဲအံၤ ပတမၤလၢာ်ဝဲဒၣ်တၢ်ဆၢကတီၢ်လၢၤဘၣ်, ဒီးပကလဲၤကနၣ်သကိးန့ၣ်လီၤ. တၢ်စံးဝဲဒၣ်တဘျီ လၢသဝီဆံးဆံးဖိတဖျၢၣ်အပူၤ ပိာ်ခွါအိၣ်တဂၤ ပကိးဝဲဒၣ်မံၤလၢဖိၣ်ဃဲန့ၣ်လီၤနီၤ. အကဲဖိၣ်ဃဲန့ၣ် အသးနံၣ်အိၣ်ဝဲဒၣ် 30 လံ. သနာ်က့ အတၢ်အိၣ်မူပူၤန့ၣ် အတပာ်ဘူၣ်ဘၣ်ဝဲဒၣ်တၢ်အဲၣ်တီနီတဘျီဘၣ်နီၤ. ဒီးမ့ၢ်ဘၣ်ဃးဝဲဒၣ်လၢတၢ်အဲၣ်တၢ်ကွံစ့ၢ်ကီး အဝဲတနၢ်ပၢၢ်ဝဲဒၣ်အါအါယံၤဘၣ်နီၤ. ဆၢကတီၢ်ဖဲန့ၣ်အခါ ပှၤသူၣ်ဘီၣ်သးစၢ်နီၤ, မုၣ်ကနီၤဖိသၣ်ခွါမ့ၢ်ဂ့ၤ, အဝဲသ့ၣ်မ့ၢ်ဃ့အဲၣ်လိာ်သးန့ၣ်နီၤ, အဝဲသ့ၣ်န့ၣ် တအိၣ်ဝဲဒၣ်ဒီး phone လၢကထိဝဲဒၣ်ယဲၢ်ဘၣ်. မ့မ့ၢ်တခီ အဝဲသ့ၣ်ကကွဲးအိၣ်သကိးလိာ်သးလံာ်, ဒီးကမၢဝဲဒၣ်အသမုၣ်သကိးသ့ၣ်တဖၣ်န့ၣ် လဲၤဆှၢန့ၢ်ဝဲဒၣ်လံာ် ဒီးလီၤဂာ်ဝဲဒၣ်ဒ်သိးပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ်လီၤနီၤ. ဖဲအဝဲသ့ၣ်မ့ၢ်ဃ့အဲၣ်လိာ်သးအခါန့ၣ် ကကွဲးအိၣ်သကိးလိာ်သးလံာ်, ဒီးတနီၤနီၤလၢကွဲးလံာ်မ့ၢ်တဘၣ်ဘၣ်န့ၣ်နီၤ, အဝဲသ့ၣ်ကသူဝဲဒၣ်လၢတၢ်သူၣ်ဝံၣ်သးဆၢ, ကဒ့ဝဲဒၣ်မဲာ်တလ့ၤမ့ၢ်ဂ့ၤနီၤ, လဲၤသးဝံၣ်ဒၣ်လၢမုၣ်ကနီၤဟံၣ်, ဒီးအဝဲသ့ၣ်န့ၣ်ကဃ့အဲၣ်လိာ်သးယါန့ၣ်လီၤ. ဒီးဖဲန့ၣ်အခါ ဖိၣ်ဃဲစ့ၢ်ကီးယါန့ၣ်လီၤနီၤ. သနာ်က့ဖိၣ်ဃဲန့ၣ် အဝဲဖးလံာ်ဖးလဲၢ်ဒီးကွဲးလံာ်ကွဲးလဲၢ်တဘၣ်ဘၣ်. ဘၣ်ဆၣ်ဒီး ပှၤသူၣ်ဘီၣ်သးစၢ်နီၤ, ဖိသၣ်ခွါလၢအဂုၤအဂၤလၢအအိၣ်လၢသဝီပူၤန့ၣ်, ပှၤသ့ၣ်တဖၣ်အံၤန့ၣ် ဖျိကၠိဖျိကီၢ်, ကွဲးလံာ်သ့ ဖးလံာ်သ့, အဃိန့ၣ်လၢအဝဲသ့ၣ်အဂီၢ်န့ၣ် လၢကဃ့အဲၣ်ဝဲဒၣ်မုၣ်ကနီၤန့ၣ် တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်ဒီးမ့မ့ၢ်လၢဖိၣ်ဃဲန့ၣ် လီၤလီၤကဃ့အဲၣ်ဘၣ်ဝဲဒၣ်မုၣ်ကနီၤတဂၤဂၤ ကကွဲးအိၣ်သကိးဘၣ်ဝဲဒၣ်လံာ်န့ၣ် ကမၢဝဲဒၣ်အသမုၣ်သကိးသ့ၣ်တဖၣ်န့ၣ် ကွဲးန့ၢ်အီၤန့ၣ်လီၤနီၤ. ဒီးတၢ်လၢဖိၣ်ဃဲအိၣ်ဝဲဒၣ်တမံၤဒီးပှၤသ့ၣ်တဖၣ်န့ၣ်တအိၣ်ဘၣ်န့ၣ်နီၤ, ဖိၣ်ဃဲန့ၣ်ကဲဝဲဒၣ်ပှၤတဂၤလၢ ဒိၣ်တၢ်ဂ့ၤယ့, သူၣ်ဂ့ၤသးဝါယ့, ဒီးကဲဝဲဒၣ်ပိာ်ခွါတဂၤလၢအိၣ်မူဝဲဒၣ်ယိယိတီတီန့ၣ်လီၤနီၤ. ဒီးမ့မ့ၢ်လၢစီၤပၤနုၢ်ပူၤဒီး အိၣ်ဝဲဒၣ်ဒီးစီၤပၤဖိမုၣ်တဂၤ, ကဲဝဲဒၣ်ပိာ်မုၣ်တဂၤလၢဒိၣ်တၢ်ဂ့ၤ, ဒိၣ်တၢ်ဝါ, ဖျါဃံဖျါလၤဂ့ၤမး. ဒီးတဘျီလၢ်လၢ်ဖဲစီၤပၤဖိမုၣ်တဂၤအံၤမ့ၢ်လဲၤဟးဝဲဒၣ်လၢသဝီပူၤဒီး ဟးထံၣ်လိာ်သးဒီးပှၤထံဖိကီၢ်ဖိအခါန့ၣ်နီၤ, ပိာ်ခွါလၢဒိၣ်တၢ်ဂ့ၤဒိၣ်တၢ်ဝါသ့ၣ်တဖၣ်န့ၣ်ဒီး ပှၤတဂၤဂၤန့ၣ်ဆဲးသးလၢ စီၤပၤဖိမုၣ်မဲာ်ညါ, ဒီးတဂၤဂၤန့ၣ်အဲၣ်ဒိးဃ့ကအဲၣ်ဝဲဒၣ်စီၤပၤဖိမုၣ်န့ၣ်လီၤနီၤ. သနာ်က့မ့မ့ၢ်လၢစီၤပၤဒီး သူၣ်ကိၢ်သးဂီၤတၢ်လၢအဖိမုၣ်ဂီၢ်ဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ် အဖိမုၣ်သးဘိန့ၣ်အိၣ်ထဲတဂၤအဂီၢ်အဃိန့ၣ်, မ့ၢ်အဲၣ်လိာ်သးဒီးပိာ်ခွါဒီးကဘၣ်မ့ၢ်ဝဲဒၣ်ပိာ်ခွါလၢအမူးနီၢ်နီၤ. ဘၣ်ဆၣ်ဒီးမ့ၢ်ဘၣ်ဃးလၢကျိၣ်စ့န့ၣ် တၢ်ကိၢ်တၢ်ဂီၤတအိၣ်ဘၣ်. ဒီးပှၤသထ့ဖိခွါလၢအိၣ်လၢထံဂၤကီၢ်ဂၤ လၢကဲဝဲဒၣ်စီၤပၤဆွေမျိုးသ့ၣ်တဖၣ်န့ၣ် ဟဲလၢစီၤပၤဖိမုၣ်တဂၤအိၣ်ဒီး ဟဲဃ့ကအဲၣ်ဝဲသနာ်က့ စီၤပၤဖိမုၣ်တဂၤအံၤ ကွၢ်ဝဲဒၣ်အဝဲသ့ၣ်တၢ်အိၣ်သးဒီး သ့ၣ်ညါဝဲဒၣ်န့ၣ်လီၤ. ပိာ်ခွါသ့ၣ်တဖၣ်အံၤဒီး ယမ့ၢ်အဲၣ်သနာ်က့ တမ့ၢ်လၢကမၤမုာ်ယသးဘၣ်နီၤ. အဃိန့ၣ် အဝဲတတူၢ်လိာ်ဝဲဒၣ်နီတဂၤဘၣ်နီၤ. ဘၣ်တနံၤ စီၤပၤဖိမုၣ်တဂၤအံၤ အဝဲလဲၤဟးလိာ်ကွဲဝဲဒၣ်လၢဖိၣ်ဃဲသဝီန့ၣ်လီၤနီၤ. ဒ်ညီနုၢ်အသိးန့ၣ်လီၤ. လဲၤထံၣ်လိာ်သးဒီးပှၤထံဖိကီၢ်ဖိနီၤ. ဖဲန့ၣ်အခါဒီးပှၤဒူဖိသဝီဖိသ့ၣ်တဖၣ်န့ၣ်ဒီး ပျဲတုၤအဝဲသ့ၣ်နၢ်ဟူဝဲဒၣ်လၢ စီၤပၤဖိမုၣ်န့ၣ် ဂဲၤဟးဝဲဒၣ်လၢအဝဲသ့ၣ်အသဝီတထံၣ်ဃီန့ၣ်နီၤ. အဝဲသ့ၣ်န့ၣ် တနီၤနီၤန့ၣ်တ့ဝဲဒၣ်ကိၣ်ဖိနီဖိ, တနီၤနီၤန့ၣ်မၤန့ၢ်ဝဲဒၣ်ဖီလၢဂ့ၤဂ့ၤဝါဝါ, တနီၤနီၤန့ၣ်တ့တၢ်အီၣ်လၢကလုာ်ကလုာ်နီၤ, ဒ်သိးကတူၢ်လိာ်မုာ်ဝဲဒၣ် စီၤပၤဖိမုၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် စီၤပၤဖိမုၣ်တဂၤအံၤသးဂ့ၤမး, သူၣ်ဂ့ၤသးဝါဂ့ၤမး, သူၣ်ကညီၤသးကညီၤဒၣ်သ့စ့ၢ်ကီးန့ၣ်လီၤ. အဃိန့ၣ် ပှၤထံဖိကီၢ်ဖိသ့ၣ်တဖၣ်အဲၣ်အီၤဂ့ၤမး. ဒီးဖဲန့ၣ်အခါ လၢဖိၣ်ဃဲသဝီပူၤ ဖိသၣ်ခွါသ့ၣ်တဖၣ်န့ၣ် တဂၤဂၤဒီးဆဲးလိာ်သးဂ့ၤခံဂၤဂ့ၤန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢဖိၣ်ဃဲဒီး တကျၢၤတၢ်ခိတၢ်ခံနီတမံၤဘၣ်နီၤ. အသကိးသ့ၣ်တဖၣ်န့ၣ် ဟဲတဲအီၤ ဖိၣ်ဃဲ, တနံၤညါအံၤ စီၤပၤဖိမုၣ်ကဟဲဟးလၢပသဝီနၤ, န့ၣ်နကမၤအီၣ်စၢၤတၢ်မနုၤလီၤနီၤ. ဖိၣ်ဃဲတဲအီၤ မၤအီၣ်သ့ဧါ ယတၢ်တအိၣ်နီတမံၤနီၤ, နကွၢ်ယဟံၣ်ပူၤအံၤ, ဟုသးတတလီၤမးတအိၣ် တဘူးမးတအိၣ်ဒီး ယကမၤအီၣ်ဒ်လဲၣ်နီၤ, လၢတနံၤဒီးတနံၤမး လိၣ်လိၣ်ယကအီၣ်ဘၣ်န့ၣ် ယဘၣ်ဟးဃုမၤပှၢ်တဃဲးနီၤ. ပှၤသကိးသ့ၣ်တဖၣ်န့ၣ်တဲအီၤ တဘၣ်နီတမံၤဘၣ်, ဒီးနတၢ်အံၤနမ့ၢ်လဲၤ လၢစီၤပၤဖိမုၣ်မဲာ်ညါ, နကကၤဆ့ကူဆ့ကၤယါလီၤနီၤ သကိးန့ၣ်က ဒီးဖိၣ်ဃဲကွၢ်လီၤ ဆ့ကူဆ့ကၤလီၢ်လံၤဖီဃးနီၤ, အိၣ်ထဲအဃံအဃိ, ဒီးဖိၣ်ဃဲတဲ, ဒီးမၤဘၣ်နီၤ ယဆ့ကူဆ့ကၤတအိၣ်နီတဘ့ၣ်နီၤ, စးလၢယဒိၣ်လီၤတုၤလၢခဲ ယကၤဆ့ကၤတဘ့ၣ်လီၤလီၤတဲဝဲ. ပှၤဖဲန့ၣ်အခါ သကိးသ့ၣ်တဖၣ်န့ၣ် သးတမုာ်ဘၣ် တဲဝဲဒၣ်တဘၣ်နီတမံၤဘၣ်, မ့ၢ်န့ၣ်မၤယဲယဲအံၤ, လၢဂီၤန့ၣ်ပလဲၤဒ်သိးဝံၤလီၤ ယဆိကမိၣ်ဒုး, နကၤဆ့ကၤလီၢ်လံၤတဘၣ်နီတမံၤဘၣ် သကိးန့ၣ်ဟ့ၣ်ဆူၣ်ထီၣ်သးတဲမုာ်ထီၣ်သးအံၤနီၤ. ဒီးဖဲန့ၣ်လဲၣ် ဒီးလၢခံတနံၤ, တၢ်ဆၢကတီၢ်ဘၣ်ထံဃီန့ၣ် ပှၤဖဲန့ၣ် စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲလံနီၤ ဒီဒူၣ်ဒီထၢ, မ့ၢ်လၢစီၤပၤန့ၣ်တဟဲဘၣ်နီၤ ဟဲဖိမုၣ်လီၤ. ဒီးဖဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢ စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဒွဲၣ်ညါဒီးကသ့ၣ်နီၤ, ပှၤဟဲယီၤဝဲဒၣ်ဒီးစီၤပၤဖိမုၣ်နီၤ, ဟဲဝဲလီၤလၢသဝီပူၤ. ဖဲန့ၣ်ပှၤသဝီဖိမုၣ်ကနီၤဖိသၣ်ခွါဖိဒံဖိသၣ်သ့ၣ်တဖၣ်န့ၣ် ဟဲတူၢ်လိာ်မုာ်အီၤလၢသဝီမဲာ်ညါနီၤ, ဖဲန့ၣ်မ့ၢ်ကွၢ်ဒုး မုာ်ဂ့ၤမးနီၤ. မ့ၢ်လၢစီၤပၤဖိမုၣ်ဒုးတူၢ်ဘၣ်ဝဲဒၣ်လီၤတိၢ်လီၤဆီဂ့ၤမးနီၤ, အလဲၤဝဲဒၣ်လၢသဝီတဘျုးဖျၢၣ်လံ ပှၤလၢကတူၢ်လိာ်မုာ်အီၤကဲတအိၣ်နီတဖျၢၣ်ဘၣ်န့ၣ်လီၤ. ဒီးဖိၣ်ဃဲသဝီန့ၣ်ကဲဝဲဒၣ်သဝီတၢတၢတဖျၢၣ်လၢတူၢ်လိာ်မုာ်ဝဲဒၣ်စီၤပၤဖိမုၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိန့ၣ်စီၤပၤဖိမုၣ်တူၢ်ဘၣ်ဝဲဒၣ်လီၤကမၢကမၣ်ဒိၣ်မးန့ၣ်လီၤနီၤ. ဒီးဖဲအံၤစီၤပၤဖိမုၣ်န့ၣ် ဖဲဟဲစံၣ်လီၤဝဲဒၣ်လၢ တၢ်ခီၣ်ထံးအခါန့ၣ်နီၤ ဖိဒံဖိသၣ်သ့ၣ်တဖၣ်န့ၣ် လဲၤဟ့ၣ်အီၤဖီဖိသ့ၣ်တဖၣ်န့ၣ် နၢမူဂ့ၤမးနီၤ. ပှၤစီၤပၤဖိမုၣ်ဒုးနၢမူထီၣ်ဝဲဒၣ်တဖီလီၤန့ၣ် တူၢ်ဘၣ်ဒၣ်မုာ်ဂ့ၤမး. ဝံၤလီၤန့ၣ် ပှၤသဝီဖိမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ဟဲကၠီၤန့ၢ်ကိၣ်ဖိနီဖိပှၤ စီၤပၤဖိမုၣ်နီၤ ပသးခုဒိၣ်မးလၢ နဟးလၢပသဝီနီၤ. ပသဝီအံၤန့ၣ် အစီၤပၤလၢညါ အဂၤလၢအဆံးဆံးန့ၣ်နီၤ တဟဲဟးနီတဘျီဘၣ်. ဒီးနၤန့ၣ်ကဲဝဲဒၣ်တတၢတဂၤလီၤလၢ ဟဲဟးဝဲဒၣ်လၢပသဝီပူၤ. အဃိန့ၣ် ပသးခုဒီး ပတူၢ်လိာ်မုာ်နၤန့ၣ်လီၤ. ဖဲန့ၣ်ပှၤဟ့ၣ်စီၤပၤဖိမုၣ်တၢ်ဒီဒူၣ်ဒီထၢလီၤ စီၤပၤဖိမုၣ်နီၤ လဲၤဝဲဒၣ်လၢသဝီပူၤန့ၣ်နီၤ တဲအိၣ်သကိးဒၣ်န့ၣ် ပှၤမ့ၢ်လၢပှၤဖိသၣ်ခွါသ့ၣ်တဖၣ်န့ၣ် တဂၤဆဲးသးဂ့ၤ ခံဂၤဂ့ၤနီၤ. မ့ၢ်လၢဖိၣ်ဃဲဟ့ၣ်အီၤတၢ်အိၣ်လၢသဝီခံလီၤ သဝီကတၢၢ်တဘၣ်န့ၣ်နီၤ. ဖိၣ်ဃဲန့ၣ်ပှၤထံၣ်လၢသကိးဆဲးအီၤသးဂ့ၤ တဂၤခံဂၤဂ့ၤနီၤ. ဒိၣ်ဒၣ်လီၤအဲၣ်လီၤကွံမး. မ့ၢ်လၢကစၢ်န့ၣ်ဒၣ်ဆ့ကူဆ့ကၤတအိၣ်, အိၣ်ဝဲဒၣ်ဆ့ကၤတဘ့ၣ်လီၢ်လီၢ်န့ၣ်, သနာ်က့ကစၢ်န့ၣ်ခွံထီၣ်ခိၣ်သၣ်ဃံမူးမူးနီၢ်နီၢ်အံၤနီၤ. လဲၤထီၣ်လၢအသကိးသ့ၣ်တဖၣ်န့ၣ် ကပာ်ဒီးလဲၤအိၣ်ခိးဝဲဒၣ်နီၢ်ပၤမုၣ်အခိၣ်န့ၣ် နီၢ်ပၤမုၣ်န့ၣ်ဟဲတုၤလံနီၤ. တုၤလၢဖိၣ်ဃဲအိၣ်ဒၣ်လီၢ်လံ. ဖဲန့ၣ်နီၢ်ပၤမုၣ်န့ၣ် ကွၢ်လီၤဝဲဒၣ် စီၤပၤဖိမုၣ်န့ၣ်မ့ၢ်နီၤ, လၢကထီၣ်ဝဲဒၣ်လၢစီၤပၤအလီၢ်ခါဆူန့ၣ်. ဖဲန့ၣ် စီၤပၤဖိမုၣ်ဒီးကွၢ်ဝဲဒၣ်အဖိသၣ်ခွါသ့ၣ်တဖၣ်န့ၣ် တဂၤဒိၣ်တၢ်ဂ့ၤ ခံဂၤဒိၣ်တၢ်ဂ့ၤနီၤ, ကစၢ်ဒုးသးခုဂ့ၤမး. သနာ်က့ဖဲ အဝဲကွၢ်ဝဲဒၣ်လၢ ဖိၣ်ဃဲအိၣ်အခါန့ၣ် အကစၢ်န့ၣ်ကၠီၣ်ထံသးလံနီၤ. ဒီးပိာ်ခွါတဂၤအံၤလီၤတိၢ်လီၤဆီဒၣ်လဲာ်နီၤ. ဘၣ်မနုၤဃိပှၤဂုၤပှၤဂၤသ့ၣ်တဖၣ်န့ၣ်န့ၣ် ဆဲးဒီးသးမူးမူးနီၢ်နီၢ် ကးထီၣ်ဆ့ကူဆ့ကၤ, သနာ်က့မ့မ့ၢ်လၢအံၤတဂၤ ဘၣ်မနုၤဃိအဝဲတဆဲးသးနီတမံၤဘၣ်လဲၣ်, ကဲမတၤတဂၤလဲၣ်. ဖဲန့ၣ် စီၤပၤဖိမုၣ်န့ၣ် တၢ်ဆိကမိၣ်ထီလံနီၤ, ဒီးအဲၣ်ဒိးသ့ၣ်ညါအါထီၣ်ဝဲဒၣ်ဖိၣ်ဃဲအဂ့ၢ်အကျိၤန့ၣ်လီၤ. မ့ၢ်လၢဖိၣ်ဃဲဒုး မၤဘၣ်နီၤ, sorry, အစုဒ့လိာ်တၢ်တအိၣ်နီတမံၤ, ဝဲလဲၤဟ့ၣ်ဖီ ဝဲလဲၤဟ့ၣ်တၢ်ဖိတၢ်လံၤ, ဖိၣ်ဃဲတၢ်နီတမံၤဘၣ်နီၤ. စီၤပၤဖိမုၣ်ဟဲလၢ ဖိၣ်ဃဲအိၣ်ဒီး ဖိၣ်ဃဲန့ၣ်ဆိလီၤခိၣ်, ဖိၣ်ဃဲကွၢ်ထီၣ်ဝဲဒၣ်စီၤပၤဖိမုၣ်မဲာ်ဒီး သးခုဒိၣ်မးလီၤနီၤ, လၢနဟဲဟးအိၣ်သကိးပှၤလၢပသဝီ. စီၤပၤဖိမုၣ်တဲတၢ်နီတမံၤဘၣ်နီၤ, ကွၢ်လီၤဖိၣ်ဃဲဃဲ, ကျဲကျါလီၤဝဲဒၣ်ခိၣ်, လၢအသးပူၤန့ၣ်အဲၣ်ဒိးသ့ၣ်ညါဝဲဒၣ်န့ၣ်နီၤ, ပိာ်ခွါတဂၤမတၤတဂၤလဲၣ်နီၤ, ယတၢ်အိၣ်မူပူၤ ယတထံၣ်ဘူးဘၣ်ပှၤယဲအံၤနီတဘျီဘၣ်နီၤ. ပိာ်ခွါတဂၤလၢတဆဲးဒီးသးယဲဘၣ်, အိၣ်ညါယိယိဖိ, ဆ့ကူဆ့ကၤသ့ၣ်ဘၣ်ဝဲဘၣ်သ့, ဘၣ်မနုၤဃိဘၣ်ဆဲးသးယဲလဲၣ်, ပှၤတၢ်ဘၣ်န့ၣ်စီၤပၤဖိမုၣ်အသးလံနၤ. ဖဲန့ၣ်စီၤပၤဖိမုၣ်န့ၣ်က့ၤ, စီၤပၤဖိမုၣ်က့ၤန့ၣ်နီၤ, အဲၣ်ဒိးသ့ၣ်ညါဝဲဒၣ်နီၤ. ဖဲန့ၣ်အဝဲကိးဝဲဒၣ်ပျဲၢ်ခိၣ်ဆၢၣ်တဂၤ, ပျဲၢ်ခိၣ်ဆၢၣ်တဲအီၤ မ့ၢ်စီၤပၤဖိမုၣ် နအဲၣ်ဒိးတဲတၢ်မနုၤလဲၣ်. စီၤပၤဖိမုၣ်တဲအီၤ, လၢမဟါက့ၤန့ၣ် ပလဲၤဟးဝဲဒၣ်လၢသဝီတဖျၢၣ်, ဒီးပှၤတူၢ်လိာ်ပှၤမုာ်ဂ့ၤမး, သနာ်က့လၢသူၣ်ဘီၣ်သးစၢ်ဖိသၣ်ခွါသ့ၣ်တဖၣ်န့ၣ်အကျါန့ၣ်, ယထံၣ်ပှၤလီၤဆီတဂၤတဲဝဲ, ပှၤတဂၤန့ၣ်ဖးလီၤဆီညါ, ဒီးယအဲၣ်ဒိးသ့ၣ်ညါအါထီၣ်အဂ့ၢ်အကျိၤန့ၣ်လီၤ. အဃိန့ၣ်နလဲၤဃုသ့ၣ်ညါန့ၢ်ဧါဒ် ပိာ်ခွါတဂၤအံၤ ဘၣ်မနုၤဃိဘၣ်ဆဲးသးယဲအံၤ, ဘၣ်မနုၤဃိတၢ်အိၣ်မူန့ၣ်ကဲထီၣ်သးယဲအံၤ, ဒီးဘၣ်မနုၤဃိ ယလဲၤဟးလၢအအိၣ်ဒီး အဝဲတဆဲးသးနီတမံၤ အတဟ့ၣ်ယၤတၢ်နီတမံၤဘၣ်လံ. ပှၤစီၤပၤဖိမုၣ်မၢလီၤအပျဲၢ်ခိၣ်ဆၢၣ်ထံဃီန့ၣ်နီၤ. အပျဲၢ်ခိၣ်ဆၢၣ်တဂၤမၤဘၣ်, ဒ်စီၤပၤဖိမုၣ်မၢလီၤအသိးဝဲဘၣ်လဲၤဝဲဒၣ်န့ၣ်. ဖဲန့ၣ် အပျဲၢ်ခိၣ်ဆၢၣ်တဂၤအံၤဒၢးထီၣ်ကသ့ၣ်ဒီးလဲၤဝဲဒၣ်လၢ ဖိၣ်ဃဲသဝီပူၤန့ၣ်လီၤ. ပှၤမ့ၢ်လၢပှၤသဝီဖိသ့ၣ်တဖၣ်န့ၣ် ပျဲတုၤထံၣ်ဝဲဒၣ်လၢစီၤပၤပျဲၢ်တဂၤခံဂၤဟဲဒီး ဆိကမိၣ်ဒၣ် ဟ့ၣ် ပသဝီပူၤမ့ၢ်ပမၤကမၣ်တၢ်တမံၤမံၤဧါ. မ့ၢ်စီၤပၤဖိမုၣ်န့ၣ် အသးတမံဘၣ်ဝဲ တၢ်မနုၤကဲထီၣ်သးလဲၣ် ပှၤအါဒံအါဂၤအဲၣ်ဒိးသ့ၣ်ညါန့ၣ်လီၤ. စီၤပၤပျဲၢ် လဲၤဝဲနုာ်အသဝီပူၤ, ကးဝဲဒၣ်အသဝီဖိသ့ၣ်တဖၣ်န့ၣ်, နသုကိးဂၤဒဲးကနၣ်မ့ၢ်ထံ, ဖဲမဟါက စီၤပၤဖိမုၣ်ဟဲဟးအခါန့ၣ်, ဟဲထံၣ်ဝဲဒၣ်ပိာ်ခွါတဂၤ ကးဆ့ကၤလီၢ်လံၤဖီၣ်ဃာ်ဘၣ်အၢဘၣ်သီ, ဒီးပှၤတဂၤန့ၣ်ကဲမတၤလဲၣ်နီၤ. ဒီးလၢသဝီပူၤဒုး တၢ်မ့တမ့ၢ်လၢဖိၣ်ဃဲဘၣ်ဒီး ပှၤတအိၣ်နီတဂၤနီၤ, ဖိသၣ်ခွါသ့ၣ်တဖၣ်န့ၣ်. ဖဲန့ၣ်ပှၤသ့ၣ်ညါလံ ပှၤသဝီဖိသ့ၣ်တဖၣ်န့ၣ်တဲအီၤ, နတဲပိာ်ခွါတဂၤန့ၣ် ပသ့ၣ်ညါလံ, ကဲဝဲဒၣ်ဖိၣ်ဃဲန့ၣ်လီၤ. စီၤဖိၣ်ဃဲ စီၤဖိၣ်ဃဲတဲဝဲ. စီၤပၤပျဲၢ်ဒုးကးအီၤ, ဟံၣ်အိၣ်ဖဲလဲၣ်, လဲၤပျးဒ်နီၤ. ဖဲန့ၣ်ပှၤသဝီဖိတဂၤလဲၤတုၤလၢ ဖိၣ်ဃဲဟံၣ်မဲာ်ညါဒီးတဲပျးန့ၣ်လီၤ, န့ၣ်ဟံၣ်တဖျၢၣ်န့ၣ်လီၤတဲဝဲ. မ့ၢ်လၢဖိၣ်ဃဲလၢအိၣ်လၢဟံၣ်ပူၤဘၣ်လၢမံနီၤအိၣ်ဘှံးအိၣ်သါ, ပျဲတုၤ စီၤပၤပျဲၢ်ဘီၣ်သ့ၣ်တဖၣ်ဟဲလၢမဲာ်ညါတဂၤခံဂၤကစၢ်န့ၣ် ကၠီၣ်ထံဒၣ်လၢ ဆိကမိၣ်သးပူၤတၢ်မၤတခိၣ်ဒီး နဟဲမၤတၢ်မနုၤလဲၣ် မ့ၢ်ယမၤတၢ်ကမၣ်တမံၤမံၤဝဲဝဲ, ယတၢ်ကမၣ်အိၣ်ဝဲနီၤ အဝဲသံကွၢ်လီၤသးန့ၣ်လီၤ. ဖဲန့ၣ်စီၤပၤပျဲၢ်ကိးလီၤဖိၣ်ဃဲ, ဖိၣ်ဃဲဟဲလီၤလၢထံၣ်နီၤ. ဖိၣ်ဃဲန့ၣ်ဟဲလီၤလၢတၢ်ခီၣ်ထံး, ဖိၣ်ဃဲစံးအီၤ, ဒီးနသုဟဲလၢယဟံၣ် တၢ်ဂ့ၢ်လီၤတိၢ်လီၤဆီအိၣ်တမံၤမံၤဝဲ, မ့တမ့ၢ်ခီယမၤတၢ်ကမၣ်မံၤမံၤဝဲ, မ့တမ့ၢ်ခီယလဲၤအီၣ်ဟုၣ်တၢ်မံၤတမံၤဘၣ်လီၤ. စီၤပၤပျဲၢ်သ့ၣ်တဖၣ်ဂ့ၤဖိ တမ့ၢ်ယၤန့ၣ်ဘၣ်, တမ့ၢ်ယၤန့ၣ်ဘၣ်. နန့ၣ်နကဲဖိၣ်ဃဲ, နမိၢ်နပၢ်တအိၣ်ဧါ. ဖိၣ်ဃဲတဲအီၤ, ယမိၢ်ယပၢ်အိၣ်ဘၣ်. ဒီးနဟံၣ်တဖျၢၣ်အံၤ နအိၣ်ပှဲၤဧါလီၤ. ဖဲန့ၣ်ဖိၣ်ဃဲတဲအီၤ, ယဟံၣ်တဖျၢၣ်အံၤ ယအိၣ်တဂၤလီၤ. ယမိၢ်ယပၢ်န့ၣ်သံသဒၣ်ကွံာ်ယၤလၢယနီၢ်ဆံးခါ, ဒီးယအိၣ်ဖဲသဝီတဖျၢၣ်အပူၤ ပှၤသဝီဖိသ့ၣ်တဖၣ်အံၤ သူၣ်ကညီၤသးကညီၤယၤဒီးကွၢ်ထွဲယၤန့ၣ်လီၤ တဲဝဲနီၤ. ဒီးလၢယနီၢ်ဆံးခါန့ၣ် ယထီၣ်ဘၣ်ကၠိထီၣ်ဘၣ်ကီၢ်ယံၤဘၣ် ယတမၤလိအတၢ်နီတမံၤဘၣ်နီၤ. ဖိဒံဖိသၣ်လၢအဂုၤအဂၤသ့ၣ်တဖၣ်န့ၣ်ဒုး လၢအိၣ်တယုၢ်ဃီဒီးယၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ထီၣ်ဘၣ်ကၠိမူၤမူၤနီၢ်နီၢ်နီၤ, အဝဲတဲပျးဝဲဒၣ်တၢ်အိၣ်မူအဂ့ၢ်အကျိၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢယၤန့ၣ် တၢ်ခွဲးတၢ်ယာ်န့ၣ်တအိၣ်ဘၣ်တဲဝဲ. ယနီၢ်ဆံးခါ ပှၤမၢယဒ့ၣ်ထံ, ပှၤမၢယထဲးန့ၢ်ပှၤနီၣ်, ပှၤမၢအီၣ်ယၤလ့လ့ဘၣ်ဒီး ပှၤဒုးအီၣ်ယၤမ့ၤဒုးအီၣ်ယၤထံဒီး ယအိၣ်မူတုၤလၢခဲအံၤ ယဒိၣ်ထီၣ်ထီထီၣ်, ဒီးယဟံၣ်ဖိဆံးဖိတဖျၢၣ်အံၤ ပှၤသဝီဖိသ့ၣ်တဖၣ်ပာ်ဖှိၣ်ထီၣ်သးဒီးတ့ထီၣ်န့ၢ်ယၤန့ၣ်လီၤ. ပှၤသဝီဖိသ့ၣ်တဖၣ်သူၣ်ဂ့ၤသးဂ့ၤမး. ဒီးဖဲန့ၣ်စီၤပၤအပျဲၢ်တဂၤသ့ၣ်ညါအါထီၣ်ဝဲဒၣ်ဖိၣ်ဃဲအဂ့ၢ်အကျိၤဒီး နၢ်ပၢၢ်ဝဲဒၣ်လံ. ဝံၤလီၤတဲဝဲဒၣ်တၢ်ဘျုးလီၤနီၤ ဖိၣ်ဃဲ, ဒ်လဲၣ်ဒ်လဲၣ်သးခုလၢဟဲထံၣ်လိာ်သးဒီးနၤန့ၣ်လီၤ. ဖိၣ်ဃဲန့ၣ်တသ့ၣ်ညါဝဲဒၣ်ဘၣ်. စီၤပၤအပျဲၢ်သ့ၣ်တဖၣ်ဟဲထံၣ်လိာ်သးဒီးန့ၣ် တၢ်ဂ့ၢ်ခိၣ်သ့ၣ်န့ၣ်ကဲဒၣ်မနုၤလဲၣ်. အနီၢ်ကီၢ်န့ၣ် စီၤပၤဖိမုၣ်န့ၣ် အဲၣ်ဒိးသ့ၣ်ညါအါထီၣ်ဝဲဒၣ်အဂ့ၢ်အကျိၤ အဃိန့ၣ်မၢလီၤဝဲဒၣ်အပျဲၢ်လီၤ. ဖိၣ်ဃဲန့ၣ်တသ့ၣ်ညါဘၣ်နီၤ. စီၤပၤအပျဲၢ်သ့ၣ်တဖၣ်တချုးလၢက့ၤဘၣ်အခါန့ၣ်နီၤ အဝဲလဲၤထီၣ်ဝဲဒၣ်လၢသဝီပူၤဒီးလဲၤစံးဝဲဒၣ်ပှၤသဝီဖိတဂၤ, ဘၣ်ဃးဝဲဒၣ်လၢဖိၣ်ဃဲအဂ့ၢ်အကျိၤန့ၣ်လီၤ. ဒီးဖဲန့ၣ်ပှၤသဝီဖိတဂၤတဲအီၤ, ဖိၣ်ဃဲန့ၣ် ကဲပိာ်ခွါတဂၤလၢအတီလိၤဂ့ၤမး, ခုဖံးခုမၤဂ့ၤမး, အဲၣ်ကွံဝဲဒၣ်ပှၤသဝီဖိသ့ၣ်တဖၣ်အံၤလီၤဂာ်ဝဲဒၣ်ဒ်သိးအဟံၣ်ဖိဃီဖိနီၢ်ကီၢ်န့ၣ်လီၤ. အမိၢ်ပၢ်သံသဒၣ်ကွံာ်အီၤလၢနီၢ်ဆံးခါ, အဘူးတံၢ်စိမိတအိၣ်နီတဂၤဘၣ်. ဒီးပသဝီဖိဖဲအံၤန့ၣ်နီၤ, ပမ့ၢ်လိၣ်ဘၣ်တၢ်တမံၤတမံၤန့ၣ် ပမၢအီၣ်ဖိၣ်ဃဲ, ဒီးပငါအီၤန့ၣ်လီၤ. ဒီးတၢ်အိၣ်မူပူၤန့ၣ် ဖးလီၤသးကညီၤညါ, တုၤဒၣ်လဲာ် အတၢ်တအိၣ်တၢ်တယၢၤ တၢ်တအိၣ်ဒီးနီတမံၤဘၣ်သနာ်က့ ဖိၣ်ဃဲန့ၣ်တဟးလူၤဟးအီၣ်ဟုၣ်ဝဲဒၣ် ပှၤဂုၤပှၤဂၤတၢ်နီတဘျီဘၣ်နီၤ. ဖဲန့ၣ်တဲပျးဝဲဒၣ် စီၤပၤအပျဲၢ်သ့ၣ်တဖၣ်န့ၣ်ဝံၤ စီၤပၤအပျဲၢ်န့ၣ်က့ၤတဲပျးဝဲဒၣ် စီၤပၤဖိမုၣ်န့ၣ်လီၤနီၤ. မ့မ့ၢ်လၢစီၤပၤတသ့ၣ်ညါဒံးဘၣ်နီၤ, စီၤပၤဒုးအဲၣ်ဒိးသ့ၣ်ညါဝဲဒၣ်လံ ဘျီညါအံၤမ့ၢ် အဖိမုၣ်သးဘိတဂၤအံၤ ဟးဃုတၢ်အဲၣ်တီဘၣ်လံဧါနီၤ, ဘၣ်မနုၤဃိလဲၣ်န့ၣ် လၢထံဂၤကီၢ်ဂၤ ပှၤဒိၣ်ပှၤထီ စီၤပၤဆွေမျိုးသ့ၣ်တဖၣ်န့ၣ် ဃ့ကးအဲၣ်အီၤသနာ်က့ စီၤပၤဖိမုၣ်တဂၤအံၤတကနၣ်ဃုာ်ဘၣ်နၤနီၤ. ဘၣ်မနုၤလဲၣ် စီၤပၤဖိမုၣ်တဂၤအံၤန့ၣ် ကွၢ်ဝဲမဲာ်သၣ်လီၤန့ၣ် သ့ၣ်ညါဝဲဒၣ်ထံဃီလီၤနီၤ, ပှၤတၢ်ပာ်သူၣ်ပာ်သးန့ၣ် ကလဲၣ်နီၤ. ဖဲန့ၣ်စီၤပၤန့ၣ်ဟဲဟးလၢဖိမုၣ်အိၣ်ဒီးကးန့ၣ်လီၤ. ဖိမုၣ်နီၤဧၢနီၤ, မၤသးဒ်လဲၣ်နၤ နဟးဝဲဒၣ်လၢသဝီတဖျၢၣ်တဖျၢၣ်ဒီး နထံၣ်ဖိသၣ်ခွါလၢအဘၣ်နသးဂၤဂၤယဲဧါ. မ့တမ့ၢ်တခီ နလဲၤဟးန့ၢ်ပှၤတူၢ်လိာ်နၤမုာ်ယဲဧါ. စီၤပၤန့ၣ်ဟဲစံးဝဲဒၣ်ဖိမုၣ်, ဖိမုၣ်ဒီးပၢ်, ယလဲၤလၢသဝီန့ၣ် အိၣ်တဘျုးဖျၢၣ်ညါ, သ နာ်က့ ပှၤလၢကတူၢ်လိာ်မုာ်ယၤ လီၤဂာ်ဝဲဒၣ်ဒ်သိးသဝီလီၢ်ခံကတၢၢ်လၢ ယလဲၤတဖျၢၣ်န့ၣ်န့ၣ်တအိၣ်ဘၣ်. ဖဲန့ၣ်အပၢ်န့ၣ်တဲဟါ နတဲယၤလဲၣ် သဝီအလီၢ်ခံကတၢၢ်တဖျၢၣ်, ကဲဝဲဒၣ်သဝီဖဲလဲၣ်တဖျၢၣ်လဲၣ်နၤ. ကၠီပၢ်န့ၣ်နီၢ်ကီၢ်န့ၣ် သ့ၣ်ညါဝဲဒၣ်သဝီသ့ၣ်တဖၣ်လၢာ်ကၠီလံ, ပှၤသဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢာ်ကၠီလံနီၤ, မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် ကဲမတၤဂၤလဲၣ်န့ၣ် အါတက့ၢ်န့ၣ် ကၠီပၢ်န့ၣ်သ့ၣ်ညါနီၤ. ဖဲန့ၣ်အခါ အပျဲၢ်အဘီၣ်သ့ၣ်တဖၣ်န့ၣ် ဟဲက့ၤ ဘၣ်ဝဲဒၣ်လၢကၠီပၢ်ဒီးကၠီပၢ်ဖိမုၣ်န့ၣ် တဲအိၣ်သကိးတၢ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ်န့ၣ် ဟဲက့ၤတုၤဒီး တဲဝဲဒၣ်ကၠီပၢ်ဖိမုၣ်န့ၣ်လီၤ. ကၠီပၢ်ဖိမုၣ်ဧၢ, ဒ်နမၢလီၤပှၤအသိး, sorry, ပလဲၤလံ, ဒီးပလဲၤတိလိာ်သးဒီး ပိာ်ခွါတဂၤလၢနအဲၣ်ဒိးသ့ၣ်ညါန့ၣ်လီၤ. ဒီးပိာ်ခွါတဂၤန့ၣ်အမံၤန့ၣ် ပှၤကိးဝဲဒၣ်လၢဖိၣ်ဃဲနီၤ, ကဲဝဲဒၣ်ဖိၣ်ဃဲန့ၣ်လီၤ. ပှၤတဂၤအံၤန့ၣ် အမိၢ်အပၢ်တအိၣ်ဘၣ်, ဘူးဒံၣ်ဆွေမျိုးတအိၣ်ဘၣ်, သနာ်က့ကဲပှၤဒီးလၢခုဖံးခုမၤတီလိၤ, ဒီးမိၢ်ပၢ်သံသဒၣ်ကွံာ်အီၤလၢအနီၢ်ဆံးခါလံ. ပှၤသဝီဖိသ့ၣ်တဖၣ်အံၤ ကွၢ်ထွဲအီၤမၢအီၤ, ဒီးကဟုကယာ်အီၤဒီးလုၢ်ဒိၣ်ထီၣ်တုၤလၢခဲခဲအံၤန့ၣ် ဒီးအိၣ်ဝဲဒၣ်ဒီးဟံၣ်ဖိဆံးဖိတဖျၢၣ်, ဒီးဟံၣ်တဖျၢၣ်န့ၣ်ဒုးတမ့ၢ်ကစၢ်တ့ထီၣ်ဘၣ်, ပှၤသဝီဖိတ့ထီၣ်ဝဲဒၣ်န့ၣ်လီၤ. ပျဲတုၤစီၤပၤနၢ်ဟူယဲဒီး စီၤပၤန့ၣ်ဆိကမိၣ်လီၤလံနၤ, ဖဲလဲၣ်တဂၤလဲၣ်မံၤလၢဖိၣ်ဃဲအီၤ, ယဘၣ်သးထံၣ်ဒ်နၤ ဆိကမိၣ်ဒၣ်လၢသး မ့ၢ်လၢအဖိမုၣ်ဒုး တဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ် တၢ်ဘျုးလီၤနီၤ လၢနသု လဲၤမၤလၢထီၣ်ပှဲၤထီၣ်နသုမူဒါ, တၢ်ဘျုးဖးဒိၣ်လီၤ. ဖဲန့ၣ်ဝံၤစီၤပၤန့ၣ်နီၤ တဲအိၣ်သကိးဒီးအဖိမုၣ်ဝံၤလီၤန့ၣ် အနီၢ်ကစၢ်န့ၣ်လဲၤဝဲဒၣ်လၢ အဖိမုၣ်ပျဲၢ်ဘီၣ်သ့ၣ်တဖၣ်န့ၣ်လဲၤကးန့ၣ်လီၤ. ယဖိမုၣ်မၢလီၤနသု လဲၤဃုသ့ၣ်ညါဝဲဒၣ်ပိာ်ခွါတဂၤန့ၣ်အဂ့ၢ်အကျိၤန့ၣ်, ဒီးပိာ်ခွါတဂၤန့ၣ်န့ၣ် ကဲမတၤတဂၤလဲၣ်နီၤ, ဒီးဘၣ်မနုၤဃိယဖိမုၣ်န့ၣ်ဘၣ်မၢနသု လဲၤဃုသ့ၣ်ညါဝဲဒၣ် အဂ့ၢ်အကျိၤလဲၣ်နီၤ. ပှၤ စီၤပၤစံးပျဲၢ်ဘီၣ်ယဲလီၤ ပျဲၢ်ဘီၣ်သ့ၣ်တဖၣ်တဲပၠး, ဖဲန့ၣ်စီၤပၤတသးမံဘၣ် စီၤပၤအဲၣ်ဒိးလဲၤထံၣ်ဝဲဒၣ်ရံၣ် မတၤတဂၤလဲၣ်နၤနီၤ. အဃိန့ၣ် အဝဲကိးထီၣ်ဝဲဒၣ်ပျဲၢ်သၢဂၤလွံၢ်ဂၤလဲၤလၢဖိၣ်ဃဲသဝီန့ၣ် စီၤပၤလဲၤလၢဖိၣ်ဃဲသဝီ လဲၤတိလိာ်သးဖိၣ်ဃဲဒီး စီၤပၤန့ၣ်ကလးဘိကဟးနီၤ. ပှၤတဂၤအံၤနကွၢ်မးဒ်နီၤ, ဟံၣ်တဖျၢၣ်ကံပလံၤဖိ, ကးဆူၣ်ကူဆ့ဂၤဘၣ်အၢဘၣ်သီ, တၢ်မၤတခိၣ်အံၤဒုးတပ့ၢ်ဘၣ်တပ့ၢ်ဘၣ်နီၤ. ယဖိမုၣ်ကကွၢ်က့ၤပှၤကညီကဲဒ်မ့ၢ်ဘၣ်လဲၣ်နၤ ဆိကမိၣ်နီၤ. အဃိန့ၣ် အဝဲက့ၤနီၤ, တတဲအနီတမံၤဘၣ်, က့ၤကွၢ်နုာ်လီၤဝဲဒၣ်လၢအနူၢ်ပူၤန့ၣ်လီၤ. ဒီးမ့မ့ၢ်လၢဖိၣ်ဃဲဒီး တၢ်ဆိကမိၣ်အါန့ၣ်နၤ, တၢ်မနုၤကဲထီၣ်သးဒီးယၤလဲၣ်နၤ, မဟါက စီၤပၤ အဖိမုၣ်အပျဲၢ်ဟဲလၢယအိၣ်ဒီး တနံၤညါစီၤပၤဟဲလၢယအိၣ်, ဟဲဒီးတတဲတၢ်နီတမံၤ, ဟဲကွၢ်ယမဲာ်ဝံၤက့ၤ, အခီပညီဒ်လဲၣ်နီၤ ဖိၣ်ဃဲန့ၣ်တနၢ်ပၢၢ်ဝဲဒၣ်. သနာ်က့ ဖိၣ်ဃဲတကနၣ်ဃုာ်ဘၣ်နီၤ, တၢ်ဖိၣ်ဃဲန့ၣ်သ့ၣ်ညါလီၤသးလံ. အိၣ်လၢသဝီပူၤမးဃ့ကးအ့ၣ်မုၣ်နီၤ မးတန့ၢ်နီတဂၤဒီး လၢစီၤပၤပတီၢ်ဒီး တလိၣ်ဆိကမိၣ်လၢၤလံနီၤ. အဃိန့ၣ်အဝဲတကနၣ်ဃုာ်ဘၣ်. ပှၤ မ့မ့ၢ်လၢစီၤပၤဖိမုၣ်န့ၣ် ပျဲတုၤသ့ၣ်ညါဝဲဒၣ်ကဲလီၤ လီၤဂာ်ဝဲဒၣ်လၢအကထုးန့ၢ်သူၣ်ထုးန့ၢ်သးနီၤ. ဘၣ်မနုၤဃိလဲၣ်န့ၣ် စီၤပၤဖိမုၣ်န့ၣ် ကဲဝဲဒၣ်ပိာ်မုၣ်တဂၤလၢအဲၣ်ဒိးအိၣ်မူဝဲဒၣ်ယိယိဖိ, အဲၣ်ဒိးန့ၢ်ဝဲဒၣ်ပိာ်ခွါလၢအိၣ်မူဝဲဒၣ် တလီၤဂာ်ဝဲဒၣ်ဒ်သိး ဆဲးကွါသးနီၤ ကူတၢ်ကၤတၢ်ဂ့ၤဝါတမ့ၢ်ယါန့ၣ်ဘၣ်နီၤ. ဒီးလီၤဂာ်ဝဲဒၣ်လၢဖိၣ်ဃဲန့ၣ် ကဘၣ်န့ၢ်ဝဲဒၣ်သးလီၤန့ၣ် အနီၢ်ကစၢ်န့ၣ် အဲၣ်ဒိးတဲတၢ်ဒီးဖိၣ်ဃဲလံ. အဃိန့ၣ် အဝဲကွဲးလံာ်တဘ့ၣ်, ကွဲးအိၣ်သကိးန့ၢ်ဖိၣ်ဃဲလံာ်, သနာ်က့တသ့ၣ်ညါဝဲဒၣ်ဘၣ်နီၤ တၢ်ဖိၣ်ဃဲဖးလံာ်ဒီးဘၣ်. ဖဲန့ၣ်ကွဲးအိၣ်သကိးန့ၢ်ဝဲဒၣ်ဖိၣ်ဃဲလံာ်လီၤန့ၣ် တဲဝဲဒၣ်ဖိၣ်ဃဲန့ၣ်လီၤနီၤ. ကၠီဖိၣ်ဃဲဧၢ, ယတၢ်အိၣ်မူပူၤနၤန့ၣ် နကဲဝဲဒၣ်ပိာ်ခွါတဂၤလၢယတထံၣ်ပူၤဘၣ်နီတဘျီဘၣ်. ဒီးခဲကဲအံၤမ့ၢ်သ့န့ၣ်မး, ယအဲၣ်ဒိးတဲအိၣ်သကိးဒၣ်ဒီးနၤ, ယအဲၣ်ဒိးသ့ၣ်ညါအါထီၣ်ဝဲဒၣ်နဂ့ၢ်နကျိၤ, ဒီးယအဲၣ်ဒိးကဲန့ၢ်နသကိးန့ၣ်လီၤ. ပှၤလဲၤဆှၢန့ၢ်ဖိၣ်ဃဲဝံၤ ဖိၣ်ဃဲမၤဘၣ်နီၤ, ဖိၣ်ဃဲကွၢ်လီၤလံာ်မဲာ်ဘျီၣ်ပံၤ, ဖးလံာ်ဒီးဘၣ်နီတဖျၢၣ်. ကၠီဝဲဒၣ်, ဒီးစီၤပၤဖိမုၣ်ကွဲးအိၣ်သကိးန့ၢ်ယၤလံာ် တၢ်မၤတခိၣ်အံၤလီၤကမၢကမၣ်တၢ်လံ. အဃိန့ၣ်ဒ်ညီနုၢ်အသိးန့ၣ်လီၤ. အဝဲမၢဝဲဒၣ်သကိးလၢဖးလံာ်သ့တဂၤ, တၢ်ဝဲသကိးဧၢ, နဖးဘၣ်ယၤလံာ်တဘ့ၣ်အံၤဒ်, ပှၤကွဲးအိၣ်သကိးက့ၤယၤလံာ်, အသကိးစံး, မတၤကွဲးအိၣ်သကိးနၤလံာ်တဂၤလဲၣ်. ဖဲန့ၣ်ဖိၣ်ဃဲတဲအီၤ, ပှၤယတမုၣ်သကိးလီၤအသးတဲဝဲ, အဝဲတတဲပၠးဝဲဘၣ်လၢကဲဝဲဒၣ်စီၤပၤဖိမုၣ်နီၤ. ဖဲန့ၣ်အသကိးတဂၤန့ၣ် ဖးပၠးဝဲဒၣ်ဖိၣ်ဃဲပှၢ်, ဖိၣ်ဃဲသးခုတၢ် လၢစီၤပၤဖိမုၣ်န့ၣ် အဲၣ်ဒိးကဲဝဲဒၣ်ဒီသကိးတဂၤန့ၣ်လီၤနီၤ. ဖဲန့ၣ်ဖိၣ်ဃဲန့ၣ်ဆိကမိၣ်ဝဲဒၣ် အ့ ယကဘၣ်မၤဒ်လဲၣ်, စီၤပၤဖိမုၣ်တဂၤယမံၤအီၤဒီးယတကျၢၤယဘၣ်, ယကွဲးလံာ်ကွဲးလၢတသ့ယဘၣ်, ယကက့ၤကွဲးဆၢလံာ်ဒ်လဲၣ်နၤနီၤ, အဝဲဆိကမိၣ်. မၤဘၣ်နီၤ, ဘၣ်မၢဝဲဒၣ်သကိးတဂၤအံၤန့ၣ်, တဲဝဲသကိး, တနံၤညါအံၤ ယကလဲၤဒ့ၣ်န့ၢ်နၤထံ နကွဲးန့ၢ်ယၤလံာ်တဘ့ၣ်တဲဝဲ. သကိးတဲအီၤ, နကွဲးမလီၤ, နကွဲးအိၣ်သကိးမးလီၤ, ဒီးယကွဲးအိၣ်သကိးပှၤတဂၤအံၤလီၤတဲဝဲ. အဃိန့ၣ် အဝဲကွဲးလီၤဝဲဒၣ်လံနီၤ, ဖိၣ်ဃဲန့ၣ် ကွဲးလီၤတၢ်ကတိၤတအါ, ဖိၣ်ဃဲတဲအါတသ့နီၤ, ဖိၣ်ဃဲကွဲးလီၤတၢ်ကတိၤတဖျၢၣ်လီၤ. ယၤစ့ၢ်ကီး ယအဲၣ်ဒိးဒီသကိးဒီးနၤ, သနာ်က့ယၤဒီး ယမိၢ်ယပၢ်တအိၣ်ဘၣ်, ယကဲပှၤဖှီၣ်ဖိယာ်ဖိ, ဒီးယကဲဖိၣ်ဃဲအဃိန့ၣ်, မ့ၢ်နဒီသကိးဒီးယၤကဘူၣ်ယၤ, နပတီၢ်လၢစီၤပၤဖိမုၣ်ညါ, နကဒီသကိးဒီးယၤယဲအံၤ, နမိၢ်နပၢ်လၢကဲဝဲဒၣ်စီၤပၤ နီၢ်ပၤမုၣ်သ့ၣ်တဖၣ်တအ့န့ၢ်နၤ, ဖိၣ်ဃဲန့ၣ်ကွဲးလီၤပှဲၤလီၤ. တၢ်ဝဲလဲၤဆၢန့ၣ် ဖိၣ်ဃဲတအိၣ်နီတဂၤနီၤ, ဖိၣ်ဃဲဘၣ်အိၣ်ခိးဝဲဒၣ်လၢစီၤပၤဖိမုၣ်န့ၣ် ကွဲးအိၣ်သကိးလံာ်ခံဘ့ၣ်တဘ့ၣ်န့ၣ်. ဖဲန့ၣ်စီၤပၤဖိမုၣ်န့ၣ် အိၣ်ခိးဝဲဒၣ်တနွံဒ်ဖိၣ်ဃဲတကွဲးအိၣ်သကိးလံာ်ဘၣ်, တၢ်ဆိကမိၣ်အါလံနၤ, ဆိကမိၣ်ဝဲဒီးပှၤတဂၤ, ယကွဲးအိၣ်သကိးလံာ်ဒီး ယကဲစီၤပၤဖိမုၣ်ဒီး တက့ၤကွဲးဆၢန့ၢ်ယၤလံာ်နီတဘ့ၣ်လဲၣ်. မ့ၢ်အတအဲၣ်ဒိးဒီသကိးဒီးယၤဘၣ်ဝဲ. စီၤပၤဖိမုၣ်န့ၣ် အကစၢ်န့ၣ် ဆိကမိၣ်ဒၣ်လၢအကျိၤအကျဲန့ၣ်လီၤ. သနာ်က့ အနီၢ်ကစၢ်န့ၣ် တသ့ၣ်ညါဝဲဒၣ်ဘၣ်နီၤ, အနီၢ်ကီၢ်န့ၣ်ဖိၣ်ဃဲန့ၣ် တၢ်တထီၣ်ဘၣ်ကၠိ, ကွဲးလံာ်ကွဲးလဲၢ်တသ့ယဘၣ်. ဖဲန့ၣ်ဝဲဆိကမိၣ်ဒီး ဖိၣ်ဃဲန့ၣ် တထီၣ်ဘၣ်ကၠိဘၣ်တမ့ၢ်ဧါ. မ့ၢ်တထီၣ်ဘၣ်ကၠိဘၣ်ဒီး ဖးလံာ်ဘၣ်ဝဲလဲၣ်နီၤ. မ့ၢ်န့ၣ်မၤကဲကဲအံၤနီၤ, အဝဲကွဲးဝဲဒၣ်လံာ်လၢသီတဘ့ၣ်, ခိးကွၢ်နမၤဒ်, အကက့ၤကွဲးဆၢယၤယၤနီၤ, ကက့ၤတဲဆၢယၤတၢ်တမံၤမံၤယၤ. အဃိန့ၣ် အဝဲမၢဝဲဒၣ်အပျဲၢ်န့ၣ် လဲၤဆှၢန့ၢ်ဝဲဒၣ်ဖိၣ်ဃဲဒီး ပှၤ ဖိၣ်ဃဲတံၢ်ဝဲဒၣ်လၢစီၤပၤအပျဲၢ်န့ၣ် ဟဲလၢအအိၣ်ထံဃီန့ၣ် ဖိၣ်ဃဲန့ၣ်သးခုရၣ်နီၤ. ဘၣ်မနုၤဃိလဲၣ်န့ၣ် ဖိၣ်ဃဲမၢသကိးကွဲးဘၣ်န့ၢ်အီၤလံာ်တဘ့ၣ်ဖးယံာ်လံ, သနာ်က့တသ့ၣ်ညါအီၤကဘၣ်ဆှၢယၤလဲၣ်နီၤ. စီၤပၤအပျဲၢ်အဘီၣ်ဟဲဟ့ၣ်လီၤလံာ်ဝံၤ, ဖိၣ်ဃဲန့ၣ်ဟ့ၣ်လီၤဝဲဒၣ်စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် မၢဝဲဒၣ်က့ၤဟ့ၣ်ဝဲဒၣ်စီၤပၤဖိမုၣ်န့ၣ်လီၤ. ပျဲတုၤစီၤပၤဖိမုၣ်ဒိးန့ၢ်ဘၣ်ဝဲဒၣ်ဖိၣ်ဃဲလံာ်တထံၣ်ဃီန့ၣ်နီၤ, တူၢ်ဘၣ်ဝဲဒၣ်မုာ်အံၤမးဒီးဖးဝဲဒၣ် နၢ်ပၢၢ်ဝဲဒၣ်လံနီၤ. မ့ၢ်လၢဖိၣ်ဃဲဒီး ဘၣ်ကိးဝဲဒၣ်ဒီးသကိးန့ၣ် ဘျီညါပှၢ်ဖိၣ်ဃဲဘၣ်လဲၤကဲန့ၢ်သကိးပျဲၢ် ကိးမုၢ်နံၤဒဲးနီၤ. ဘၣ်မနုၤဃိလဲၣ် သကိးတဂၤအံၤကွဲးန့ၢ်အီၤလံာ်ယဲ ဖးယဲလံာ်ယဲနီၤ. ဒီးဖဲန့ၣ်အဝဲသ့ၣ်န့ၣ် တဲအိၣ်သကိးဒၣ်လၢလံာ်ယဲန့ၣ် ထီၣ်ဘးဝဲဒၣ်တဘျုးနံၣ်ညါနီၤ. မ့မ့ၢ်လၢစီၤပၤဒီးတနၢ်ပၢၢ်ဘၣ်, ဒီးယဖိမုၣ်သးဘိတဂၤ ဆၢကတီၢ်ဘၣ်လံလၢကဘၣ်ဖျီသး, ကဘၣ်ဆီဟံၣ်ဆီဃီ, ဒီးတပာ်တၢ်အဲၣ်တီဒံး ဖဲန့ၣ်စီၤပၤန့ၣ်သူၣ်ကိၢ်သးဂီၤဒၣ်လံ. အဝဲက့ၤတဲအိၣ်သကိးဒၣ်ဒီးအမါန့ၣ်လီၤ. စီၤပၤန့ၣ်တဲဝဲဒၣ်အမါ, မုၢ်ဝါကၠံဧၢ, တၢ်မၤတခိၣ်အံၤဘၣ်ကပ့ၢ်ဧါနီၤ, ပဖိမုၣ်သးဘိတဂၤအံၤ သးနံၣ်အီၤဒီးအါထီၣ်အါထီၣ်ကွ့ၢ်ကွ့ၢ်လီၤ. ခဲကဲတၢ်အဲၣ်တီဒီးတအိၣ်နီတဂၤယဲဘၣ်, ပှၤဟဲဃ့ကးအီၤတကနၣ်ဃုာ်ယဲဘၣ်. မ့ၢ်ပမၤယါလဲၣ် ဆိကမိၣ်ဒီးပဘၣ်ဃုန့ၢ်အပိာ်ခွါလၢသီတဂၤ, ပဘၣ်ဃုန့ၢ်အပိာ်ခွါတဂၤဂၤ လၢပကစၢ်ကိၢ်ဒဲးန့ၣ်လီၤ. အဃိန့ၣ် စီၤပၤဒီးအမါန့ၣ်ဆၢတဲာ်လီၤသးလၢကဃုန့ၢ်ဝဲဒၣ်ပိာ်ခွါလၢအဖိမုၣ်သးဘိတဂၤအံၤအဂီၢ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်တသ့ၣ်ညါဝဲဒၣ်ဘၣ်. ခဲကဲအံၤအဖိမုၣ်သးဘိန့ၣ် တဲအိၣ်သကိးဒီးဖိၣ်ဃဲဒီးအဝဲသ့ၣ်ကဲထီၣ်ဒီသကိး ဒီးဘၣ်တနံၤ စီၤပၤဖိမုၣ်န့ၣ် တဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လီၤ. မ့ၢ်သ့န့ၣ် ယအဲၣ်ဒိးလဲၤဟးဝဲဒၣ်လၢဖိၣ်ဃဲသဝီဒီး ယအဲၣ်ဒိးလဲၤဆ့ၣ်နီၤတဲအိၣ်သကိးဒၣ်ဒီးလၢအဟံၣ်မဲာ်ညါန့ၣ်လီၤ. ပျဲၢ်ဘီၣ်သ့ၣ်တဖၣ်န့ၣ်မၤဘၣ် ဒ်စီၤပၤဖိမုၣ်လိၣ်ဘၣ်ဝဲဒၣ်အသိး အဝဲသ့ၣ်ဘၣ်မၤထွဲဝဲဒၣ်န့ၣ်လီၤ. ဒီးလၢခံတနံၤဂီၤခီဂီၤ စီၤပၤဖိမုၣ်ဒီးပျဲၢ်ဘီၣ်သ့ၣ်တဖၣ်န့ၣ် ပိာ်လိာ်သးခံဒီးလဲၤလၢဖိၣ်ဃဲအအိၣ်န့ၣ်လီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်အံၤ အဝဲသ့ၣ်သ့ၣ်ညါဝဲဒၣ်လံနီၤ လၢစီၤပၤဖိမုၣ်န့ၣ် ခဲအံၤန့ၣ် ဒီသကိးလိာ်သးဒီးဖိၣ်ဃဲ ဒီးဟဲဟးဝဲဒၣ်လၢအဝဲသ့ၣ်သဝီ, သ့ၣ်တူၢ်လိာ်မုာ်မုာ်မုာ်မးနီၤ တူၢ်လိာ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. စီၤပၤဖိမုၣ်လဲၤတုၤဝဲဒၣ်လၢဖိၣ်ဃဲဟံၣ်မဲာ်ညါဒီး ဖိၣ်ဃဲန့ၣ်ဟဲထီၣ်လၢတၢ်မဲာ်ညါလီၤန့ၣ်လီၤ. အဝဲသ့ၣ်ခံဂၤဆ့ၣ်နီၤတဲအိၣ်သကိးဒၣ်လံ. စီၤပၤဖိမုၣ်န့ၣ် ကးအီၤတီတီလိၤလိၤန့ၣ်လီၤ. ဖိၣ်ဃဲဧၢ, နၤဒီးယၤခံဂၤအံၤ ပတဲအိၣ်သကိးဒၣ် လၢလံာ်ပူၤထီၣ်ဘးဝဲဒၣ်လၢ 2 နံၣ် 3 နံၣ်န့ၣ် အဃိန့ၣ် ခဲကဲအံၤ ယတူၢ်ဘၣ်လီၤဂာ်လၢယအဲၣ်ဘၣ်နၤန့ၣ်လီၤ. မ့ၢ်သ့န့ၣ် ယပာ်တၢ်အဲၣ်တီလၢနၤကသ့ဧါ. စီၤပၤဖိမုၣ်န့ၣ် ဃ့ကးအဲၣ်ဆိဝဲဒၣ်ဖိၣ်ဃဲန့ၣ်လီၤ. ပှၤမ့မ့ၢ်လၢဖိၣ်ဃဲန့ၣ် တၢ်ဆိကမိၣ်အါညီမးအံၤလီၤနီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်နီၤ ကဲဝဲဒၣ်ပှၤယိယိဖိ, ပှၤဖိၣ်ဃဲဖိတဂၤဒီး မ့ၢ်အဲၣ်လိာ်သးဒီး စီၤပၤဖိမုၣ်ဒီး တမ့ၢ်တၢ်လၢညီလၢအဂီၢ်ဘၣ်. ဒီးအနီၢ်ကစၢ်န့ၣ် တသ့ၣ်ညါစ့ၢ်ကီးဝဲဒၣ်ဘၣ်. စီၤပၤဖိမုၣ်ဟဲဃ့ကးအဲၣ်အီၤယဲယဲအံၤန့ၣ် အမ့ၢ်တူၢ်လိာ်ဝဲဒၣ်ဒီး မ့မ့ၢ်လၢအပၢ်သ့ၣ်မး မ့ၢ်တဘၣ်သးဘၣ်န့ၣ် မၤသံအီၤသ့ကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ် အဝဲတ တဲဝဲဒၣ်စီၤပၤဖိမုၣ်န့ၣ်လီၤ. စီၤပၤဖိမုၣ်ဧၢနီၤ, နၤန့ၣ်နကဲပိာ်မုၣ်တဂၤလၢဒိၣ်တၢ်ဂ့ၤဒိၣ်တၢ်ဝါ လီၤအဲၣ်လီၤကွံ, နကဲစီၤပၤအဖိမုၣ်, ဒီးနဟဲဃ့ sorry, နဟဲဃ့ကးအဲၣ်ယၤ, ဒီးဘၣ်မနုၤဃိနတအဲၣ်ဝဲဒၣ်ပိာ်ခွါလၢအဂုၤအဂၤဧါ, သ့ၣ်တဖၣ်န့ၣ်ဘၣ်လဲၣ်. ပိာ်ခွါလၢအဂ့ၤန့ၢ်ယၤ တၢ်အိၣ်တၢ်ယၢၤန့ၢ်ယၤ, အိၣ်ဒီးဒူၣ်ဒီးထၢ ဘၣ်မနုၤဃိ နတအဲၣ်ဝဲဒၣ်ပိာ်ခွါသ့ၣ်တဖၣ်န့ၣ်ဘၣ်လဲၣ်. စီၤပၤဖိမုၣ်န့ၣ်တဲအီၤ ဖိၣ်ဃဲဧၢ, ယၤစ့ၢ်ကီး ယတနၢ်ပၢၢ်ဘၣ်. တတၢတနံၤဖဲယထံၣ်နၤန့ၣ်နီၤ ယတူၢ်ဘၣ်လီၤတိၢ်လီၤဆီဂ့ၤမး, ဒီးယတူၢ်ဘၣ်လၢ နၤန့ၣ်နကဲပိာ်ခွါတဂၤလၢ အလီၤဆီဝဲဒၣ်ဒိၣ်န့ၢ်ဒံးပိာ်ခွါလၢအဂုၤအဂၤန့ၣ်လီၤ. ဒီးယသ့ၣ်အဲၣ်ဒိးသ့ၣ်ညါအါထီၣ်နၤ, ဒီးခဲအံၤယသ့ၣ်ညါနဂ့ၢ်နကျိၤဒီး ဘၣ်ယသးမုာ်မး. ယတၢ်အိၣ်မူပူၤ ယလိၣ်ဘၣ်ဝဲဒၣ်ပိာ်ခွါဒ်သိးနၤန့ၣ်လီၤ. ယတလိၣ်ဘၣ်ဝဲဒၣ်တၢ်ထူးတၢ်တီၤဘၣ်. ယတလိၣ်ဘၣ်ဝဲဒၣ်ပှၤမံၤဟူသၣ်ဖျါဘၣ်. ယတလိၣ်ဘၣ်ဝဲဒၣ်ပှၤလၢအဒိၣ်တၢ်ဂ့ၤဒိၣ်တၢ်ဝါဘၣ်. မ့မ့ၢ်တခီ ယလိၣ်ဘၣ်ပှၤပိာ်ခွါလၢအိၣ်မူယိယိဖိတီတီဖိနီၤ, လီၤဂာ်ဒ်သိးနၤန့ၣ်လီၤ. ပှၤဖဲအံၤဖိၣ်ဃဲန့ၣ် အဝဲမၤတၢ်တဘၣ်နီတမံၤနီၤ, ဆိကမိၣ်ဝဲဒၣ် မ့ၢ်ယဲန့ၣ်န့ၣ်ဂ့ၤလံနီၤ. ယၤစ့ၢ်ကီးနီၢ်ကီၢ်န့ၣ် ယကွၢ်ဂ့ၤနၤ, ယအဲၣ်ခူသူၣ်ဘၣ်နၤ, သနာ်က့ ယသ့ၣ်ညါလီၤယသးနီၤ လၢအကဲထီၣ်သးတသ့ဘၣ်န့ၣ်လီၤ. Sorry နီၤ, ဘၣ်မနုၤဃိလဲၣ်န့ၣ် တဲဝဲ မုၢ်တနံၤယမ့ၢ်ဖျီသးဒီးနၤဒီး ယမိၢ်ယပၢ်ဒီးတအိၣ်ယဘၣ်. အဃိန့ၣ်နဆိကမိၣ်ယၤလံ, ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်န့ၣ် တတဲဆါနၤ. စီၤပၤဖိမုၣ်န့ၣ်တဲ တလိၣ်ကိၢ်တဂ့ၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တလိၣ်ကိၢ်တဂ့ၤနီၤ. ယၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ပျဲတုၤ ယမ့ၢ်ဃုထၢထီၣ်အဲၣ်ဝဲဒၣ်ပှၤတဂၤလံဘျီန့ၣ်နီၤ, ပှၤကတဲယၤဒ်လဲၣ်ဂ့ၤဒ်လဲၣ် တဘၣ်နီတမံၤဘၣ်. ဖဲန့ၣ် အဝဲသ့ၣ်ခံဂၤ အၢၣ်လီၤဝဲဒၣ်လၢကကဲထီၣ်ဝဲဒၣ်ဒီတၢ်အဲၣ်တီန့ၣ်လီၤနီၤ. ဖိၣ်ဃဲဒုး တုၤဒၣ်လဲာ်အနီၢ်ကစၢ်န့ၣ် ကဲထီၣ်ဘၣ်ဝဲဒၣ် စီၤပၤအဖိမုၣ် အတၢ်အဲၣ်တီသနာ်က့နီၤ, အတၢ်အိၣ်မူန့ၣ် တၢ်သူၣ်ဖှံသးညီတအိၣ်ဘၣ်. ဘၣ်မနုၤဃိလဲၣ်န့ၣ် သးအုးဝဲဒၣ်လၢပှၤဒူသဝီဖိသ့ၣ်တဖၣ်န့ၣ် ကတဲဆါအီၤ, ကကွၢ်ဆါမဲာ်ကွၢ်တလီၤဘၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢစီၤပၤဖိမုၣ်ဒီးသးခုတၢ်, ပျဲတုၤဒိးန့ၢ်ဘၣ်ဝဲဒၣ်ဖိၣ်ဃဲတၢ်အဲၣ် ကဲထီၣ်ဘၣ်ဝဲဒၣ်ဖိၣ်ဃဲတၢ်အဲၣ်တီတထံၣ်ဃီန့ၣ်လီၤ. အနီၢ်ကစၢ်န့ၣ် ပမ့ၢ်တဲန့ၣ် မံမုာ်အီၣ်ဝံၤလံတဘျီညါအံၤနီၤ. မ့မ့ၢ်လၢစီၤပၤဒီး သ့ၣ်ညါဝဲဒၣ်လံနီၤ, အဖိမုၣ်တဂၤအံၤတနံၤဒီးတနံၤန့ၣ်နီၤ မဲာ်သၣ်နံၤကမှံ, အိၣ်မူသူၣ်ဖှံသးညီ ဘၣ်မနုၤဃိလဲၣ်န့ၣ် ခီဖျိလၢပာ်တၢ်အဲၣ်တီဒီးဖိၣ်ဃဲန့ၣ်လီၤ. သနာ်က့စီၤပၤတဂၤအံၤ တဘၣ်သးဖိၣ်ဃဲဘၣ်နီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်သ့ၣ်ညါလီၤသး, ယကဲစီၤပၤ, ယဖိမုၣ်ဒုးကဘၣ်အဲၣ်ဒိးစီၤပၤဆွေမျိုး မ့မ့ၢ်ဒီးပှၤဒိၣ်ပှၤထီလီၤ ကလဲၤအဲၣ်လၢဖိၣ်ဃဲယဲဒုးလီၤမဲာ်ဆှးဒိၣ်မး. စီၤပၤန့ၣ်တပ့ၢ်ဘၣ်နီၤ, စီၤပၤဆိကမိၣ်ဝဲဒၣ် တၢ်မၤတခိၣ်အံၤတပ့ၢ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ, ယကဘၣ်မၢဝဲဒၣ်ယဖိမုၣ်သးဘိန့ၣ် အသုတအဲၣ်လိာ်သးဒီးဖိၣ်ဃဲဒီး ကဘၣ်ဃ့လီၤဖးလိာ်သးဒီးဖိၣ်ဃဲန့ၣ်လီၤနီၤ. ဒီးခံတနံၤ စီၤပၤန့ၣ် လဲၤခူသူၣ်ဝဲဒၣ်လၢဖိၣ်ဃဲသဝီပူၤ လဲၤလၢဖိၣ်ဃဲအအိၣ်န့ၣ်လီၤ. လဲၤတဲဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲဧၢ, ခဲအံၤယသ့ၣ်ညါ ယဖိမုၣ်န့ၣ်အဲၣ်ဘၣ်နၤ, ဒီးယဖိမုၣ်န့ၣ်သူၣ်အိၣ်သးအိၣ်နၤ, ဒီးခဲအံၤန့ၣ်သုကဲထီၣ်ဝဲဒၣ်ဒီးတၢ်အဲၣ်တီန့ၣ်, ဘၣ်ဆၣ်ဒီး နကဘၣ်သ့ၣ်ညါတခါလၢယၤန့ၣ် ယတဘၣ်သးနၤဘၣ်နီၤ. ယတဘၣ်သးနၤဘၣ်လ့ၤတက့ၢ်လီၤ. ဒီးယတအဲၣ်ဒိးလၢ နအဲၣ်လိာ်သးဒီးယဖိမုၣ်ဘၣ်. နမ့ၢ်အဲၣ်လိာ်သးဒီးယဖိမုၣ်ဒီး နသ့ၣ်ညါလီၤမ့ၢ်ဧါ. ယၤန့ၣ် ယကဲထီၣ်ဘၣ်ဝဲဒၣ် စီၤပၤအဒိၣ်ကတၢၢ်တဂၤအဃိန့ၣ် ယအဲၣ်ဒိးမၤတၢ်မနုၤလဲၣ်မနုၤလဲၣ်န့ၣ် မၤသ့လီၤ. အဃိန့ၣ် နမ့ၢ်တအဲၣ်ဒိးဘၣ်ကီဘၣ်ခဲဘၣ်ဒီး ယတဲနၤဒ်အံၤဒီး နကသ့ၣ်ညါလီၤနသးန့ၣ်လီၤ. ဖဲန့ၣ်စီၤပၤန့ၣ် အဲၣ်ဒိးမၢဝဲဒၣ်လၢဖိၣ်ဃဲန့ၣ် ဃ့လီၤဖးလိာ်သးဒီးဖိမုၣ်. ဘၣ်ဆၣ်ဒီးခဲခဲအံၤန့ၣ် ဖိၣ်ဃဲန့ၣ်အဲၣ်ဘၣ်ဝဲဒၣ်အဖိမုၣ်ယဲလံ, အဖိမုၣ်န့ၣ်အဲၣ်ဘၣ်ဝဲဒၣ်ဖိၣ်ဃဲဒီး အဝဲသ့ၣ်တဲဒၣ်ထီၣ်ဘးလၢ 3 နံၣ် 4 နံၣ်ဒီး ကဲထီၣ်ဝဲဒၣ်တၢ်အဲၣ်တီထီၣ်ဘးဝဲဒၣ်လၢနံၣ်လံ. ဒီးအိၣ်အိၣ်စီၤပၤကမၢဟဲဃ့လီၤဖးလိာ်သးယဲအံၤန့ၣ် တမ့ၢ်တၢ်လၢအညီဘၣ်. ဖိၣ်ဃဲန့ၣ်သ့ၣ်ညါဝဲဒၣ် စီၤပၤဖိမုၣ်အဂ့ၢ် အါဝဲဒၣ်ဒိၣ်န့ၢ်ဒံး စီၤပၤန့ၣ်သ့ၣ်ညါဝဲဒၣ် အဖိမုၣ်အဂ့ၢ်န့ၣ်လီၤနီၤ. အဃိန့ၣ်ဖိၣ်ဃဲန့ၣ် ကၠ စီၤပၤဟဲတဲအီၤယဲတထံဃီန့ၣ် အနီၢ်ကစၢ်န့ၣ် တသ့ၣ်ညါဘၣ်ကဘၣ်မၤဒ်လဲၣ်. နီၢ်ကစၢ်န့ၣ်အဲၣ်ဝဲဒၣ် စီၤပၤဖိမုၣ်တဂၤဒိၣ်မးန့ၣ်လီၤ. ဒီးသ့ၣ်ညါဝဲဒၣ်န့ၣ်လီၤ. စီၤပၤဖိမုၣ်တဂၤစ့ၢ်ကီးအဲၣ်အီၤဒိၣ်မးန့ၣ်လီၤ. ဘၣ်ဆၣ်ဒီးခဲခဲအံၤန့ၣ် စီၤပၤဟဲတဲအီၤယဲတထံဃီန့ၣ် အမ့ၢ်တမၤထွဲဝဲဘၣ်န့ၣ် အသံသ့, ဒီးစီၤပၤဖိမုၣ်စ့ၢ်ကီးကဘၣ်ကီဘၣ်ခဲန့ၣ်လီၤ. မ့မ့ၢ်လၢစီၤပၤဒီး ပျဲတုၤဝဲက့ၤလၢဖိမုၣ်အိၣ်ထံဃီန့ၣ် က့ၤတဲဒီးဖိမုၣ်နီၢ်ဧၢ, မၤသးဒ်လဲၣ်တဘျီညါအံၤ, နတၢ်အဲၣ်တီအိၣ်လံဧါ. မ့တမ့ၢ်ဘၣ်တခီ, မိၢ်ဒီးပၢ်ဒီး ကတဲာ်ကတီၤဘၣ်နၤပှၤအိၣ်တဂၤလံ. ပှၤအဖိမုၣ်နၢ်ဟူယဲန့ၣ် အဖိမုၣ်န့ၣ် သးတမုာ်ဘၣ်နီၤ. ဘၣ်မနုၤဃိလဲၣ် အဖိမုၣ်န့ၣ်တတဲဘၣ်ဝဲဒၣ်အမိၢ်ဒီးပၢ်ဒံးဘၣ် လၢအီၤန့ၣ်အပာ်တၢ်အဲၣ်တီဒီးဖိၣ်ဃဲန့ၣ်လီၤ. အနီၢ်ကီၢ်န့ၣ် စီၤပၤန့ၣ်သ့ၣ်ညါဝဲဒၣ်ဖးယံာ်လံ. စီၤပၤတတဲဘၣ်. ဖဲန့ၣ်အဝဲကတဲထီၣ်ဝဲဒၣ်န့ၣ်လီၤ. ဆိကမိၣ်ဝဲဒၣ်သးဝံၤဝါ, ယမ့ၢ်တဲပၠးယမိၢ်ယပၢ်ဒ်မ့ၢ်ယမိၢ်ယပၢ် ကတဲယၤဒ်လဲၣ်တသ့ၣ်ညါဘၣ်. စီၤပၤဖိမုၣ်န့ၣ်ဆိကမိၣ်ထံအါတကၠိဖိ ဝံၤလီၤန့ၣ် အနီၢ်ကစၢ်န့ၣ် ဆိကမိၣ်ဝဲဒၣ်ဒ်လဲၣ်ဒ်လဲၣ်ဒ်တဘၣ်နီတမံၤဘၣ်. ယကတဲပၠးယမိၢ်ဒီးယပၢ်န့ၣ်ဝံၤလီၤ. တဲဝဲဒၣ်မိၢ်ပၢ်, တလိၣ်ကတဲာ်ကတီၤတၢ်လၢယဂီၢ်နီတမံၤလၢၤရ့ၣ်, ခဲခဲန့ၣ် ယတၢ်အဲၣ်တီအိၣ်လံ. ပှၤမ့ၢ်လၢမိၢ်ဒ်သးခုတၢ်တဲ အါ ဖိမုၣ်နီၢ်, နတၢ်အဲၣ်တီအိၣ်လံဧါ, နတၢ်အဲၣ်တီန့ၣ်ကဲမတၤတဂၤလဲၣ် နတဲပၠးဝဲဒ်သိး, ပှၤပအဲၣ်ဒိးထံၣ်ညါနီၤ. ဖဲန့ၣ် စီၤပၤဒ်တၢ်သ့ၣ်ညါဘၣ်လံ တအဲၣ်ဒိးတဲဃုာ်ဒီး စီၤပၤဖိမုၣ်န့ၣ်တဲအီၤမိၢ်, ခဲကဲယပာ်တၢ်အဲၣ်တီဒီးဖိၣ်ဃဲန့ၣ်လီၤ. ဖဲတၢ်အမိၢ်နၢ်ဟူန့ၣ် အမိၢ်န့ၣ်သုတဝိၣ်ထီၣ်နီၤ တဲဒ်လဲၣ်, နပာ်တၢ်အဲၣ်တီဒီးဖိၣ်ဃဲ, ဖိၣ်ဃဲန့ၣ် စီၤပၤဖိမုၣ်တဲအီၤမ့ၢ်မိၢ်, ကဲဖိၣ်ဃဲ, ဒီးဖိၣ်ဃဲမိၢ်ပၢ်တအိၣ်, ဘူးတံၢ်ဆွေမျိုးတအိၣ်နီတဂၤ, ကဲပှၤဖှီၣ်ဖိယာ်ဖိ, နလဲၤအဲၣ်အီၤသ့ဒ်လဲၣ်နီၤ. အမိၢ်န့ၣ်စံး, တဖ့ၣ်ဘၣ် တဖ့ၣ်ဘၣ်ဖိမုၣ်နီၢ်ဧၢ, မၤယဲန့ၣ်ဘၣ်ဆိနီၤ, မၤယဲန့ၣ်ဘၣ်ဆိ, ဃ့လီၤဖးလိာ်သးဒီး လၢပကတဲာ်ကတီၤနၤပိာ်ခွါတဂၤဂ့ၤဝဲဒၣ်ဒိၣ်န့ၢ်ဖိၣ်ဃဲအစးလၢဆံဆံ, တၢ်အိၣ်တၢ်ယၢၤ, ကဲပှၤဒိၣ်ပှၤထီ, နတၢ်အံၤဒ်နအဲၣ်လိာ်သးလၢဖိၣ်ဃဲတပ့ၢ်ဘၣ်လီၤမဲာ်ဆှးဒိၣ်မး. ဖဲန့ၣ် စီၤပၤ မါန့ၣ်တဲဝဲဒၣ်အဖိမုၣ်ယဲန့ၣ်လီၤနီၤ. ပှၤ မ့ၢ်လၢဖိမုၣ်တသးဘၣ်ဒိဒၣ်သ့ၣ်ညါဝဲဒၣ်လံနီၤ. ခဲကဲအံၤ အအဲၣ်လိာ်သးဒီးဖိၣ်ဃဲဒီးအပာ်တၢ်အဲၣ်တီဒီးဖိၣ်ဃဲန့ၣ် အမိၢ်ဒီးအပၢ်န့ၣ်တဘၣ်သးဘၣ်, တဘၣ်သးဘၣ်. အဃိန့ၣ်အနီၢ်ကစၢ်န့ၣ် တအဲၣ်ဒိးဃ့လီၤဖးလိာ်သးဖိၣ်ဃဲဘၣ်. ပှၤမ့မ့ၢ်လၢအပၢ်ဒ်တဘျီညါအံၤသ့ၣ်ညါဝဲဒၣ်လၢ အဖိမုၣ်သးဘိတဂၤအံၤန့ၣ် ကဃ့လီၤဖးလိာ်သးဖိၣ်ဃဲန့ၣ် ကဲဒၣ်တမံၤလၢကီဒိၣ်မးနီၤ, ဃ့လီၤဖးလိာ်သးတကဲဘၣ်ထံကီၢ်န့ၣ်နီၤ. ပၢ်န့ၣ်ဃုထီၣ်ကျဲလံ, တဲအိၣ်သကိးဝဲဒၣ်ဒီး အမါန့ၣ်လီၤနီၤ. မုၢ်ဝါကၠံဧၢနီၤ, ခဲခဲအံၤပဖိမုၣ်သးဘိတဂၤအံၤန့ၣ် ပမၢဃ့လီၤဖးလိာ်သးဒီးဖိၣ်ဃဲ, ဒီးတဃ့လီၤဖးလိာ်သးဘၣ်. ဒီးယၤဒ်ယတဘၣ်သးဘၣ် လၢကန့ၢ်လိာ်သးဒီးဖိၣ်ဃဲ, ဒီးကဲဒၣ်တမံၤလၢလီၤမဲာ်ဆှးဒိၣ်မး. မ့မ့ၢ်လၢနၤမ့ၢ်နဆိကမိၣ်ယၤလဲၣ်. စီၤပၤအမါန့ၣ်တဲအီၤ, မုၢ်ဝါကၠံဧၢ, ယၤစ့ၢ်ကီးယတဘၣ်သးဘၣ်နီၤ, ယတူၢ်ဘၣ်ဒ်သိးနၤန့ၣ်လီၤ. ယတူၢ်ဘၣ်ဒ်သိးနၤန့ၣ်လီၤ. သနာ်က့ယကဘၣ်မၤဒ်လဲၣ်. ဒ်သိးပဖိမုၣ်သးဘိတဂၤအံၤ အသုတအဲၣ်လိာ်သးဒီးဖိၣ်ဃဲတဂ့ၤ. ဒီးဖဲန့ၣ် အဝဲသ့ၣ်တဲပီၣ်တဲပီၣ်ဒၣ်ဝံၤလီၤန့ၣ် အဝဲသ့ၣ်ကူၣ်ထီၣ်ဝဲဒၣ်လၢ ကမၤလီၤဖးဝဲဒၣ် ဖိၣ်ဃဲဒီး အဖိမုၣ်န့ၣ်လီၤ. မ့မ့ၢ်လၢဖိၣ်ဃဲဒီး နီၢ်ကစၢ်န့ၣ်သ့ၣ်ညါလိာ်သး, တကြၢးတဘၣ်ဝဲဒၣ်ဒီး စီၤပၤအဖိမုၣ်ဘၣ်. ဒီးစီၤပၤအဖိမုၣ်န့ၣ်ခဲခဲအံၤ အမိၢ်ပၢ်န့ၣ် မၢန့ၢ်ဆူၣ်အီၤ, ဖိၣ်ဃဲန့ၣ်သ့ၣ်ညါခဲလၢာ်. ဘၣ်တနံၤ စီၤပၤအမါန့ၣ်လဲၤဝဲဒၣ်လၢဖိၣ်ဃဲအအိၣ်ဒီး လဲၤဃ့ကညးဝဲဒၣ်ဖိၣ်ဃဲန့ၣ်လီၤ. တဲဒၣ်ဖိၣ်ဃဲဧၢ, ဝံသးစူၤ, ယဃ့ဝံသးစူၤဘၣ်နၤန့ၣ်လီၤ. ဃ့လီၤဖးလိာ်သးဒီးယဖိမုၣ်, ယၤဒ်ယတဘၣ်သးနၤဘၣ်. ယတအဲၣ်ဒိးလၢနအဲၣ်လိာ်သးဒီးယဖိမုၣ်ဘၣ်. နလိၣ်ဘၣ်သးကျိၣ်စ့ထဲလဲၣ် ယကဟ့ၣ်နၤဒၣ်ဝဲ. ထဲတခါလၢနကဘၣ်မၤန့ၣ် ဃ့လီၤဖးလိာ်သးဒီးယဖိမုၣ်လၢအန့ၣ်. ဖိၣ်ဃဲန့ၣ်မၤတဘၣ်, ဖိၣ်ဃဲတဲဝဲဒၣ် စီၤပၤအမါန့ၣ်လီၤ. ယၤဒ်ယတလိၣ်ဘၣ်ကျိၣ်စ့ဘၣ်. သနာ်က့ယအဲၣ်နဖိမုၣ်န့ၣ် ယအဲၣ်လၢသူၣ်လၢသး, ဒီးအီၤစ့ၢ်ကီးအဲၣ်ယၤလၢသူၣ်လၢသး, ပခံဂၤပအဲၣ်လိာ်သးဂ့ၤမး. ဒီးယသ့ၣ်ညါလီၤယသးလၢ နတဘၣ်သးယၤဒီးနဖိမုၣ်ဘၣ်, ကဲတၢ်တမံၤလၢလီၤမဲာ်ဆှးလၢနသုဂီၢ်. အဃိန့ၣ် ဒ်နလိၣ်ဘၣ်တဲယကမၤဒၣ်ဝဲ. ဖိၣ်ဃဲန့ၣ်တဲတခီခီ မဲာ်ထံလီၤတခီခီန့ၣ်လီၤ. ဘၣ်မနုၤဃိလဲၣ်န့ၣ် အတၢ်အိၣ်မူပူၤဟဲအိၣ်ဖျဲၣ်ဒီး တပာ်ဘူၣ်ဘၣ်တၢ်အဲၣ်တီနီတဘျီဘၣ်. ပျဲတုၤပာ်ဘူၣ်ဘၣ်တၢ်အဲၣ်တီဒီးပာ်ဘၣ်တၢ်အဲၣ်တီလၢစီၤပၤဖိမုၣ်, ဒီးခဲကဲနီၢ်ကစၢ်န့ၣ် သူၣ်ဘၣ်ဒိသးဘၣ်ဒိ, ဒီးကိးဝဲဒၣ်တန့ၢ်ဘၣ်အဃိန့ၣ် အကစၢ်န့ၣ်ပၢၤမဲာ်ထံမဲာ်နိတန့ၢ်စ့ၢ်ကီးဘၣ်ဒီး ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤ. မ့မ့ၢ်လၢ စီၤပၤမါဒ်တသူၣ်ကညီၤသးကညီၤနီတစဲးဘၣ်နီၤ. ပျဲတုၤဖိၣ်ဃဲအတဲယဲဝံၤ အကစၢ်န့ၣ်သးခုရၣ် ဃၣ်သးဒီးက့ၤဝဲန့ၣ်လီၤ နုၢ်ပူၤန့ၣ်လီၤနီၤ. စီၤပၤဖိမုၣ်န့ၣ်တသ့ၣ်ညါတၢ်ကိၢ်တၢ်ခံနီတမံၤဒံးဘၣ်. ခဲကဲအံၤအမိၢ်ဒီးအပၢ်န့ၣ် မၢဝဲဒၣ် ဖိၣ်ဃဲန့ၣ်ဃ့လီၤဖးလိာ်သးဒီး မၢဝဲဒၣ်ဖိၣ်ဃဲန့ၣ်နီၤ, မၤဝဲဒၣ်ဒ်သိး အသုတအဲၣ်ဘၣ်လိာ်သးဒီး အဖိမုၣ်တဂ့ၤန့ၣ်လီၤ. အဖိမုၣ်န့ၣ်တသ့ၣ်ညါတၢ်နီတမံၤဘၣ်နီၤ. လၢခံတနံၤ စီၤပၤဖိမုၣ်န့ၣ်လဲၤဟးအိၣ်သကိးဝဲဒၣ်ဖိၣ်ဃဲ, ဖိၣ်ဃဲမၤဘၣ်, ဖိၣ်ဃဲန့ၣ်ဘၣ်စံၣ်ခူသူၣ်စံၣ်ပလဲၤဝဲဒၣ်. စီၤပၤဖိမုၣ်န့ၣ်တတိလိာ်သးဒီးဖိၣ်ဃဲဘၣ် ထံဃီန့ၣ် ဟဲက့ၤလီၤမ့ၢ်လီၤကဲနၤလီၤကဲ အဲၣ်ဒိးသ့ၣ်ညါဝဲဒၣ်ဒီးဖိၣ်ဃဲတဂၤ ယလဲၤလၢသဝီဒီး ယလဲၤလၢအအိၣ်ဒီးကိးနံၤကိးနံၤ တဟးနီၢ်ကၠိတနံၤညါအံၤ တအိၣ်လၢဟံၣ်မ့ၢ်လဲၤဖဲလဲၣ်. မ့ၢ်လၢအပျဲၢ်အဘီၣ်သ့ၣ်တဖၣ်န့ၣ်ဒုးသ့ၣ်ညါ သနာ်က့တအဲၣ်ဒိးတဲဘၣ်. ဒီးလၢခံတနံၤ စီၤပၤဖိမုၣ်န့ၣ်လဲၤဒီးလံ. သနာ်က့တနံၤညါအံၤ လဲၤထံၣ်ဝဲဒၣ်လၢဖိၣ်ဃဲန့ၣ် အိၣ်ဝဲဒၣ်လၢဟံၣ်ပူၤကစုဒုဖိန့ၣ်လီၤနီၤ. ဖဲန့ၣ်စီၤပၤဖိမုၣ်န့ၣ်လဲၤအီၣ်ဝဲဒၣ်လၢဖိၣ်ဃဲအိၣ်ဒီးကးန့ၣ်လီၤ. ကၠီဖိၣ်ဃဲဧၢ, ဒီးတဘျီညါအံၤတၢ်မနုၤကဲထီၣ်သးဒီးနၤလဲၣ်. မဟါကၢယဟဲလၢနအိၣ်နတအိၣ်လၢဟံၣ်ဘၣ်. ဒီးတနံၤညါအံၤယဟဲဒီး လီၤဂာ်လၢတၢ်ဘၣ်နၤတမုာ်ဘၣ် မ့ၢ်နဆိက့ဝဲ. ဖိၣ်ဃဲဂုာ်ခိၣ် ဖိၣ်ဃဲတဲအီၤ တမ့ၢ်ယဲန့ၣ်ဘၣ်, ယအိၣ်ဆူၣ်လီၤ. သနာ်က့ထဲတခါလၢ အခဲအံၤန့ၣ် ယအဲၣ်ဒိးမၤန့ၣ် ယအဲၣ်ဒိးအိၣ်ဃိဒိ ယအဲၣ်ဒိးအိၣ်ကစုဒု ယအဲၣ်ဒိးတဲဒၣ်ပှၤကညီနီတဂၤဘၣ်. စီၤပၤဖိမုၣ်န့ၣ်တဲ နတဲယၤလဲၣ် နတအဲၣ်ဒိးတဲအီၤနီတဂၤဘၣ်. ဒီးယၤန့ၣ်ယကဲနတၢ်အဲၣ်တီနီၤ, နတအဲၣ်ဒိးတဲတၢ်ဒီးယၤဧါ. ဖဲန့ၣ်ဖိၣ်ဃဲမၤဘၣ်နီၤ, ဖိၣ်ဃဲန့ၣ် ကွၢ်ဝဲဒၣ် စီၤပၤဖိမုၣ်မဲာ်ဒီးတဲအီၤန့ၣ်လီၤ. တဲဝဲဒၣ် နၤနကဲစီၤပၤဖိမုၣ်နီၤ, ယဆိကမိၣ်ဒီးယတၢ်အိၣ်မူအံၤတကြၢးတဘၣ်ဒီးနၤဘၣ်. အဃိန့ၣ်စးထီၣ်တနံၤဒီးဆူညါ နတဘၣ်ဟဲလၢယအိၣ်လၢၤတဂ့ၤ. စီၤပၤဖိမုၣ်န့ၣ်တနၢ်ပၢၢ်ဘၣ်နၤ, စံးဝဲဒၣ်ဖိၣ်ဃဲန့ၣ်, ဘၣ်မနုၤဃိတၢ်မနုၤကဲထီၣ်သးနၤလဲၣ်, ဘၣ်မနုၤဃိနဘၣ်တဲယၤကဲအံၤလဲၣ်. ယၤန့ၣ်ယအဲၣ်နၤနီၢ်ကီၢ်လီၤနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယအဲၣ်နၤလီၤ. ပှၤဟဲတဲနၤဝဲ တၢ်မနုၤကဲထီၣ်သးနၤလဲၣ်. ဖဲဖိၣ်ဃဲတသ့ၣ်ညါဝဲကဘၣ်မၤယၤလဲၣ်နီၤ. ဖိၣ်ဃဲန့ၣ်ဘၣ်တဲလံဝဲဒၣ်စီၤပၤဖိမုၣ်န့ၣ်လီၤ. အိ တဲဝဲစီၤပၤဖိမုၣ်ဧၢနီၤ, ယၤန့ၣ်ကကဲအံၤန့ၣ်တဲဝဲ ယတၢ်အဲၣ်တီအိၣ်လၢသီတဂၤတဲဝဲ, ယပာ်တၢ်အဲၣ်တီဒီးပိာ်မုၣ်လၢအဂၤတဂၤန့ၣ်လီၤ. ဒီးယဆိကမိၣ်ပိာ်မုၣ်လၢတဂၤအံၤန့ၣ် အကြၢးဝဲဒၣ်ဘၣ်ဝဲဒၣ် ဒီးယၤ, ဒီးကဲဝဲဒၣ်ပှၤဖှီၣ်ဖိယာ်ဖိလီၤဂာ်ဒ်သိးယၤ, ဒီးပတၢ်အိၣ်မူလီၤဂာ်လိာ်သးအဃိန့ၣ် ယဆိကမိၣ်ယဃုထၢဒီးအဲၣ်အီၤန့ၣ်လီၤ. ဒီးမ့မ့ၢ်နၤဒီးယတအဲၣ်နၤလၢၤဘၣ်, ဒီးယအဲၣ်နၤတသ့လၢၤဘၣ်, ဖိၣ်ဃဲန့ၣ်. အထးခိၣ်န့ၣ်တဲဝဲဒၣ်သနာ်က့လၢအသးကံၢ်ပူၤန့ၣ် တလီၤဆီတမ့ၢ်အူအီၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ် တအဲၣ်ဒိးတဲဝဲဒၣ်ဘၣ်, အမ့ၢ်တတဲဝဲဒၣ်ဘၣ်ယဲဘၣ်န့ၣ် သ့ၣ်ညါဝဲဒၣ်န့ၣ်လီၤ, စီၤပၤန့ၣ်ကမၤသံအီၤဒီးတကးဒံးဘၣ်. စီၤပၤဖိမုၣ်န့ၣ်နီၤ, တၢ်ကီတၢ်ခဲကဘၣ်အီၤယဲ ဒီးဖဲန့ၣ်စီၤပၤဖိန့ၣ်ပျဲတုၤနၢ်ဟူဝဲဒၣ်လၢဖိၣ်ဃဲတဲအီၤယဲထံဃီန့ၣ် ပှၤဖဲန့ၣ် အကစၢ်န့ၣ်နီၤ, ဆိကမိၣ်ဒၣ်လၢသးပူၤ ဘၣ်မနုၤဃိဖိၣ်ဃဲဘၣ်တဲယဲအံၤလဲၣ် တသ့ၣ်ညါဖဲန့ၣ်နီၤ, အဝဲတတဲအနီတမံၤဒီး ဆိလီၤခိၣ်ဒီးဃၣ်သးဒီးကဲဝဲဒၣ်လၢအနူၢ်ပူၤန့ၣ်လီၤ. မ့ၢ်လၢဖိၣ်ဃဲဒၣ်ကွၢ်ထွဲဝဲဒၣ်စီၤပၤဖိမုၣ်ခံန့ၣ် အကစၢ်န့ၣ် ပှၤသူၣ်ဘၣ်ဒိသးဘၣ်ဒိမဲာ်ထံမဲာ်နိလီၤ. မ့မ့ၢ်လၢအသကိးသ့ၣ်တဖၣ်န့ၣ် တၢ်သ့ၣ်ညါဂ့ၤမ့ၢ်အိၣ်လၢတၢ်ကပၤန့ၣ် ဟီၣ်ပိာ်ညီဝဲဒၣ်ဖိၣ်ဃဲအခံန့ၣ်လီၤနီၤ. ဆိကမိၣ်ဝဲဒၣ်နီတဘျီဘၣ်လၢ တၢ်ကကဲထီၣ်သးဒီးအဝဲသ့ၣ်အသကိးဖိၣ်ဃဲယဲအံၤဘၣ်. ဖဲန့ၣ်အဝဲသ့ၣ်န့ၣ်လဲၤ အိၣ်ဝဲဒၣ်လၢဖိၣ်ဃဲအအိၣ်ဒီး လဲၤဖူလဲၤဝဲဒၣ်ဖံဘၣ်ခိၣ်ဒီးတဲဝဲဒၣ် သကိးဧၢ တလိၣ်ကိၢ်တဂ့ၤနီၤ, နတၢ်အိၣ်မူပူၤန့ၣ်ဟဲအိၣ်ဖျဲၣ်ဒီး နမ့ၢ်ဘၣ်တိဒီးဒၣ်ယဲအံၤသနာ်က့န့ၣ် တလိၣ်သူၣ်ဆံးသးဆံး ပာ်က့ၤနၤလၢနတၢ်ဟဲဝံန့ၣ်တလီၤဃုာ်ဒီး စီၤပၤဖိမုၣ်ဘၣ်န့ၣ်ဝံၤလီၤ. ကဲဝဲဒၣ်နတၢ်ဘူၣ်တၢ်ဝံၤန့ၣ်လီၤ. တလိၣ်ဆိကမိၣ်နၤနီတမံၤတဂ့ၤ, တလိၣ်ဟီၣ်လၢၤတဂ့ၤ. အသကိးသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤဒီးဟ့ၣ်ဆူၣ်ထီၣ်သး. မ့မ့ၢ်လၢစီၤပၤဖိမုၣ်န့ၣ် ပျဲတုၤဝဲက့ၤတုၤလၢနူၢ်ပူၤထံဃီန့ၣ်နီၤ, အကစၢ်န့ၣ်နီၤ ဟီၣ်ညါန့ၣ်လီၤ ကလုၢ်ဖးဒိၣ်ဘျီန့ၣ် တမၢဝဲဒၣ်အပျဲၢ်ဘီၣ်သ့ၣ်တဖၣ်န့ၣ် အကးဘိးနီတဂၤဘၣ်နီၤ, အိၣ်လၢအခါပူၤကးတ့ၢ်တ့ၢ်အီၤဝဲဒၣ်ခံလၢာ်ကၠီ ပျဲတုၤစီၤပၤဒီးမၤနၢ်ဟူဝဲဒၣ်လၢအပျဲၢ်ဘီၣ်သ့ၣ်တဖၣ်န့ၣ် တဲအီၤလၢအဖိမုၣ်န့ၣ်နီၤ, ခဲကဲအံၤလဲၤဟးလၢဖိၣ်ဃဲအအိၣ်ဒီး ဟဲက့ၤဒီးဟီၣ်ဒီးယၢၤန့ၣ်လီၤ. ပှၤဖဲန့ၣ်ဒုးသ့ၣ်ညါဝဲဒၣ်လံ, ဘၣ်သ့ၣ်သ့ၣ်ဖိၣ်ဃဲန့ၣ်ဃ့လီၤဖးလိာ်သးဒီးအဝဲသ့ၣ်န့ၣ်လီၤ. အဃိန့ၣ် အဝဲသ့ၣ်လဲၤဝဲဒၣ်လၢဖိမုၣ်ဒီးစံးဝဲဒၣ် ဖိမုၣ်ဧၢ, တၢ်မနုၤကဲထီၣ်သးဒီးနၤလဲၣ်. တဲပျးပှၤကသ့ဧါ. ပှၤဖဲန့ၣ်အဖိမုၣ်န့ၣ်မၤဘၣ်နီၤ, တဲဝဲဒၣ်ပၢ်, ဖိၣ်ဃဲန့ၣ် ယအဲၣ်အီၤတဘၢဘၢအံၤ, ဒီးယသူၣ်အိၣ်သးအိၣ်အီၤလၢာ်သူၣ်လၢာ်သး, ဒီးဘၣ်မနုၤဃိအဲၣ်ယၤတကဲဘၣ်လဲၣ်. ဘၣ်မနုၤဃိဘၣ်ဃုထၢထီၣ်ဝဲဒၣ်ပိာ်မုၣ်လၢအဂၤလဲၣ်. မ့ၢ်ယတဂ့ၤဘၣ်အီၤဝဲ, ဘၣ်မနုၤဃိလဲၣ်နီၤ, ယတနၢ်ပၢၢ်ယဲဘၣ်. အနီၢ်ကီၢ်န့ၣ် အမိၢ်အပၢ်န့ၣ်တဘၣ်သးဘၣ်နီၤ. သနာ်က့အဖိမုၣ်တဂၤအံၤန့ၣ် မ့ၢ်တဲတီတီန့ၣ်နီၤ, ခီဖျိလၢအမိၢ်ဒီးပၢ်န့ၣ် တတဲအီၤတီတီလိၤလိၤဘၣ်လၢအဝဲသ့ၣ်န့ၣ် တဘၣ်သးဝဲဒၣ်ဖိၣ်ဃဲဘၣ်န့ၣ်အဃိန့ၣ်နီၤ, အဝဲသ့ၣ်ဆိကမိၣ်ဝဲဒၣ်လၢအမိၢ်ဒီးပၢ်န့ၣ်ဘၣ်သးဝဲဒၣ်န့ၣ်လီၤ. အဃိန့ၣ် အဝဲတဲဝဲဒၣ်ယၤန့ၣ်ထံဃီန့ၣ်, အမိၢ်ဒီးပၢ်န့ၣ်နီၤ, အသီခါဒီးအဝဲသ့ၣ်က့ၤအသးခုဒၣ် ဆိကမိၣ်ဝဲဒၣ်တဘျီညါအံၤဒုး, အဝဲသ့ၣ်ကတဲာ်ကတီၤထီၣ်ဘၣ်ဝဲဒၣ်ပိာ်ခွါတဂၤလၢအဖိမုၣ်အဂီၢ်န့ၣ်နီၤ, တယံာ်ဘၣ်န့ၣ်ကဒုးဖျီဝဲဒၣ်ဒီးအဖိမုၣ်န့ၣ်လီၤ. ဒီးမ့မ့ၢ်လၢဖိၣ်ဃဲဒုး ခဲခဲအံၤဒုးမၤဝဲဒၣ်အမူဒါလၢပှဲၤလံ. ဘၣ်ဆၣ်ဒီးတသ့ၣ်ညါဝဲဒၣ်ဘၣ်နီၤ, အဖိမုၣ်တဂၤအံၤန့ၣ် ခီဖျိလၢဖိၣ်ဃဲတဲအီၤယဲၢ်အဃိန့ၣ်နီၤ, အနီၢ်ကစၢ်န့ၣ်သူၣ်ဘၣ်ဒိသးဘၣ်ဒိအဃိန့ၣ် တအဲၣ်ဒိးမၤတၢ်နီတမံၤလၢၤဘၣ်, တအဲၣ်ဒိးအီၣ်မ့ၤအီထံလၢၤယဲၢ်ဘၣ်. ဒီးစးထီၣ်ဖဲန့ၣ်ဝံၤလၢတနံၤဒီးတနံၤန့ၣ် ခီဖျိလၢစီၤပၤဖိမုၣ်တဂၤအံၤတအီၣ်မ့ၤအီထံဘၣ်ကိးမံကိးဂၤအဃိန့ၣ်နီၤ, တၢ်မနုၤကဲထီၣ်သးဒီးလဲၣ်န့ၣ်, အမိၢ်ပှၢ်န့ၣ်လီၤဃဲၤလီၤဃဲၤဝဲဒၣ်ကွ့ၢ်ကွ့ၢ်, ဒီးတဲဒၣ်မးကလုၢ်တသီၣ်လၢၤဘၣ်. ဖဲန့ၣ်စီၤပၤဒီးအမါန့ၣ် ပျဲတုၤအဝဲသ့ၣ်ထံၣ်ဝဲဒၣ်လၢဖိမုၣ်ဒီးတၢ်ကဲထီၣ်သးယဲၢ်ထံဃီန့ၣ် အဝဲသ့ၣ်န့ၣ်သူၣ်တမုာ်သးတမုာ်ဘၣ် ကဘၣ်မၤယါလဲၣ်နီၤ. အဃိန့ၣ် အဝဲသ့ၣ် ဒီမါဝၤခံဂၤတဲအိၣ်သကိးတၢ်လံ. စီၤပၤန့ၣ်တဲဝဲဒၣ်အမါန့ၣ်လီၤ, မုၢ်ဝါထံဧၢ, စးထီၣ်ဖဲဖိၣ်ဃဲဃ့လီၤဖးလိာ်သးဒီးပဖိမုၣ်ဝံၤ နကွၢ်သးမးန့ၣ် ပဖိမုၣ်တဂၤအံၤတၢ်အိၣ်မူ တလီၤဆီဒီး ပှၤတဂၤလၢအသးသမူတအိၣ်လၢၤဘၣ်န့ၣ်လီၤ. နကွၢ်သးမး တအီၣ်မ့ၤအီထံဘၣ် ကိးမံကိးဂၤ လီၤဃဲၤလၢာ်လံနီၤ, တယံာ်ဘၣ်ဒီး ဘၣ်သ့ၣ်သ့ၣ် သံသရၣ်ဂုၤအသ့န့ၣ်လီၤ. ဖဲန့ၣ် အဝဲသ့ၣ် ဒီမါဝၤခံဂၤဆၢတဲာ်လီၤသးန့ၣ်လီၤ. တဲဝဲဒၣ် ပမ့ၢ်စဲးမၤယဲအံၤကွ့ၢ်ကွ့ၢ်ဒီး တပ့ၢ်လၢၤဘၣ် လၢပဖိမုၣ်အဂီၢ်န့ၣ်နီၤ, ကဲဝဲဒၣ်တၢ်တမံၤလၢအတဂ့ၤဘၣ်. ဖဲန့ၣ်အဝဲသ့ၣ်လဲၤအီၤလၢအဖိမုၣ်အိၣ်ဒီးစံးဝဲဒၣ်ဖိမုၣ်န့ၣ်လီၤ. ဖိမုၣ်နီၤ, မ့ၢ်နတဲပှၤကသ့ဧါ, ခဲခဲအံၤ နလိၣ်ဘၣ်နၢ်မဒုအဒိၣ်ကတၢၢ်လၢနတၢ်အိၣ်မူပူၤလဲၣ်. ဖဲန့ၣ်အဖိမုၣ်န့ၣ် ကွၢ်ထီၣ်ဝဲဒၣ်အမိၢ်ပၢ်မဲာ်ဒီး တဲဒၣ်မးတကဲဘၣ်နီၤ. တဲဝဲဒၣ်မိၢ်ပၢ်ဧၢ, တချုးလၢယသံဒံးဘၣ်အခါန့ၣ် ယအဲၣ်ဒိးတဲအိၣ်သကိးတၢ်ဒီးဖိၣ်ဃဲ တစိၢ်ဖိကသ့ဧါ. ဖဲန့ၣ်စီၤပၤ ဒီးအမါန့ၣ်သ့ၣ်ညါဝဲဒၣ်လံ, အဖိမုၣ်တဂၤအံၤန့ၣ်နီၤ လီၤဂာ်ဝဲဒၣ်လၢကဘၣ်တၢ်ဆါ, ခီဖျိလၢတအီၣ်မ့ၤအီထံဘၣ် မံတဘျဲဘၣ်အဃိန့ၣ်နီၤ, အမိၢ်ပှၢ်န့ၣ်တကဲအါလၢၤဘၣ်, သ့ၣ်ညါလီၤသးလံ. ပှၤဖဲဖဲအံၤန့ၣ် စီၤပၤဒီးအမါန့ၣ်နီၤ, အဝဲသ့ၣ်န့ၣ်သ့ၣ်ညါလီၤသးလံ, ခီဖျိလၢအဝဲသ့ၣ်တၢ်ကမၣ်အဃိန့ၣ် ကဲအဖိမုၣ်တဂၤအံၤန့ၣ်နီၤ, တယံာ်ဘၣ်န့ၣ်ကသံသဒၣ်ကွံာ်အဝဲသ့ၣ်န့ၣ်လီၤ. အဝဲသ့ၣ်မၤတဘၣ်နီတမံၤ ဒ်အဖိမုၣ်လိၣ်ဘၣ်ဝဲဒၣ်အသိး, အဝဲသ့ၣ်န့ၣ်နီၤ ကမၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တဲဝဲဒၣ်ဖိမုၣ်န့ၣ်လီၤ. နအဲၣ်ဒိးတဲဒၣ်ဒီးဖိၣ်ဃဲမ့ၢ်ဧါ. အဖိမုၣ်န့ၣ်တဲမ့ၢ်, ယအဲၣ်ဒိးတဲဒၣ်ဒီးကၠီဖိၣ်ဃဲန့ၣ်လီၤ. ယမ့ၢ်ထံၣ်ဝဲဒၣ်အမဲာ်တဘျီဒီး ယမ့ၢ်တဲဘၣ်တၢ်ဒီးအီၤတဖျၢၣ်န့ၣ်ဘၣ်လံနီၤ. ဖဲန့ၣ်စီၤပၤန့ၣ် တဲဝဲဒၣ်ဂ့ၤလံဖိမုၣ်နီၤ, မ့ၢ်ယဲန့ၣ်န့ၣ် ယကလဲၤကိးန့ၢ်နၤဖိၣ်ဃဲ, ဒီးယကမၢဝဲဒၣ်ဖိၣ်ဃဲန့ၣ် ဟဲလၢနအိၣ်ဒီးဟဲတဲအိၣ်သကိးတၢ်ဒီးနၤ. ဖဲန့ၣ်ဝံၤစီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ်လဲၤလံ. စးထီၣ်ဖဲဖိၣ်ဃဲဃ့လီၤဖးလိာ်သးဒီး စီၤပၤဖိမုၣ်ဝံၤန့ၣ် ထီၣ်ဘးဝဲဒၣ် ဘိထီၣ်ဘးလၢ 2 နံၣ်ဘျဲၣ်အီၤနီၤ. စီၤပၤဖိမုၣ်န့ၣ် ဆိးက့ဒီးအိၣ်တဆူၣ်ဘၣ်နီၤ. ခီဖျိလၢတအီၣ်မ့ၤအီထံဘၣ် မံတန့ၢ်ဂဲၤတန့ၢ်ဘၣ်အဃိန့ၣ်နီၤ. ခဲကဲ 2 နံၣ်ပူၤကွံာ်ဝံၤအလီၢ်ခံ စီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ် ဟဲဝဲနုာ်ဝဲဒၣ်လၢ ဖိၣ်ဃဲသဝီပူၤထံဃီန့ၣ် တၢ်ကိးမံၤဒဲးန့ၣ် ဆီတလဲသးနၤ. ပှၤသဝီဖိသ့ၣ်တဖၣ်အံၤ လီၤဂာ်ဝဲဒၣ်ဒ်သိးအဝဲသ့ၣ်န့ၣ် တအဲၣ်ဒိးတူၢ်လိာ်ဝဲဒၣ်စီၤပၤအါလၢၤဘၣ်. ဒီးပျဲတုၤစီၤပၤလဲၤဝဲဒၣ်တုၤလၢဖိၣ်ဃဲအဟံၣ်အခါန့ၣ်နီၤ, ထံၣ်ဝဲဒၣ်လၢဟံၣ်တဖျၢၣ်န့ၣ် အိၣ်ဝဲဒၣ်ထဲနီၢ်ပှဲၤပှဲၤ မတဂၤမးတအိၣ်ဘၣ်နီၤ. ဖဲန့ၣ်စီၤပၤန့ၣ် လဲၤဝဲနုာ်လၢဟံၣ်ပူၤတထံၣ်ဝဲဒၣ်ပှၤနီတဂၤအံၤဘၣ်. စီၤပၤတၢ်ဆိကမိၣ်ထီၣ်လံနၤ တသ့ၣ်ညါဝဲဒၣ် ဒီးဖိၣ်ဃဲန့ၣ်မ့ၢ်လဲၤဖဲလဲၣ်. ဖဲန့ၣ် မုၢ်ဟါအိၣ်တဂၤ ဟဲဝဲဒၣ်လၢစီၤပၤအအိၣ်ဒီးတဲဝဲဒၣ်စီၤပၤဧၢနီၤ, ဝဲချ့လီၤခီလၢစီၤပၤမဲာ်ညါန့ၣ်, နဟဲလၢမတဂၤအိၣ်လဲၣ်နီၤ. စီၤပၤန့ၣ်ထံၣ်မုၢ်ဂၤဒီးတဲအီၤ, ယဟဲလၢဟံၣ်ကစၢ်တဂၤအံၤအိၣ်တဲဝဲ ဖိၣ်ဃဲတအိၣ်အီၤ. ဖဲန့ၣ်မုၢ်ဂၤတဂၤန့ၣ် ဆိလီၤခိၣ်ဒီးတဲဝဲဒၣ်စီၤပၤန့ၣ်လီၤနီၤ. စီၤပၤဧၢ, ပှၤတဂၤလၢ နဟဲဃုအီၤခဲအံၤန့ၣ် တအိၣ်ဝဲဒၣ်လၢဟံၣ်တဖျၢၣ်အံၤပူၤဘၣ်, ထီၣ်ဘးဝဲဒၣ်လၢအနံၣ်ဘျဲၣ်လံ. စီၤပၤန့ၣ်တဲဟါ, ဒီးအတလဲၤဖဲလဲၣ်နဒၣ်အံၤ. ဖဲန့ၣ်တဲအီၤ, ဖိၣ်ဃဲမ့ၢ်ဧါ. စးထီၣ်ဖဲဖိၣ်ဃဲဃ့လီၤဖးလိာ်သးဒီးနဖိမုၣ်ဝံၤအလီၢ်ခံနီၤ, ဖိၣ်ဃဲန့ၣ် ပှၤတထံၣ်အီၤလၢအိၣ်လၢဟံၣ်တဖျၢၣ်အံၤပူၤလၢၤဘၣ်, မ့ၢ်လဲၤဖဲလဲၣ်မတဂၤမးတသ့ၣ်ညါလၢၤဘၣ်. ဖဲန့ၣ်အခါန့ၣ်နီၤ, စီၤပၤဒီးအမါန့ၣ်တၢ်ကိၢ်ထီညီမးအံၤလီၤ, ဆိကမိၣ်အံၤ ပကမၤဒ်လဲၣ်တၢ်မၤတခိၣ်အံၤနီၤ. ဖဲန့ၣ်အဝဲတဲအိၣ်ဒၣ်မုၢ်ဂၤဒီးတဲဝဲဒၣ်, မ့ၢ်သ့န့ၣ်နလူၤဃုန့ၢ်ဝဲကသ့ယဲဧါနီၤ, မ့ၢ်ဖိၣ်ဃဲန့ၣ်လဲၤဖဲလဲၣ်. ပှၤတဂၤလၢ်လၢ်လၢဃုန့ၢ်အဖိၣ်ဃဲမ့ၢ်ဘၣ်န့ၣ်နီၤ, ဟဲကိးန့ၢ်အီၤဒီး လိၣ်ဘၣ်တၢ်မနုၤလၢယကဟ့ၣ်လီၤခဲလၢာ်န့ၣ်လီၤ. လီၤန့ၣ်အဝဲသ့ၣ်က့ၤ, ပှၤမ့မ့ၢ်လၢအဖိမုၣ်ဒုးတဘျီညါအံၤ သူၣ်ခုသးခုရၣ်နီၤ, လီၤဂာ်လၢအတၢ်အိၣ်ဆူၣ်အိၣ်ချ့သ့ၣ်မးကဂ့ၤထီၣ်ဖးဒိၣ်ညါ. ဘၣ်မနုၤထံၣ်ဝဲဒၣ်လၢ အမိၢ်ဒီးအပၢ်ဟဲက့ၤဒီး ဆိကမိၣ်ဝဲဒၣ်လၢဖိၣ်ဃဲကဟဲပိာ်ဝဲဒၣ်အခံန့ၣ်လီၤနီၤ. အနီၢ်ကီၢ်န့ၣ် စီၤပၤဖိမုၣ်ဒီးတသ့ၣ်ညါဘၣ်, ဖိၣ်ဃဲန့ၣ် အတၢ်အဲၣ်တီတအိၣ်ဘၣ်နီၤ. တအိၣ်ဒီးပှၤနီတဂၤဘၣ်, ခီဖျိလၢအအဲၣ်ဒိးဝဲဒၣ်လၢ စီၤပၤဖိမုၣ်န့ၣ် ကသူၣ်ဟ့သးဟ့အီၤ ကလီၤဖးဒီး ဒ်သိးအသုတအဲၣ်အီၤလၢာ်တဂ့ၤအဂီၢ်န့ၣ်နီၤ, တဲလံၣ်ဝဲဒၣ်လၢ အအဲၣ်ဝဲဒၣ်ပိာ်မုၣ်လၢအဂၤဒီးဃုထၢဝဲဒၣ်ပိာ်မုၣ်လၢအဂၤ, ဒီးစီၤပၤဒီးအမါစ့ၢ်ကီးတသ့ၣ်ညါ. ဘၣ်ဆၣ်ဒီးဖဲစီၤပၤဒီးအမါဟဲက့ၤဝဲနုာ်လီၤဝဲဒၣ်လၢ အဖိမုၣ်လီၢ်မံအခါန့ၣ်နီၤ, ထံၣ်ဝဲဒၣ်လၢအဖိမုၣ်သးဘိဒီး ပှၤမဲာ်သၣ်နံၤကမှံဒီးသူၣ်ခုသးခုဂ့ၤမး. ဘၣ်ဆၣ်ဒီးပျဲတုၤအဖိမုၣ်သ့ၣ်ညါဝဲဒၣ်လၢအမိၢ်ဒီးအပၢ် ဟဲက့ၤကိးဝဲဒၣ်ဖိၣ်ဃဲဒီး တထံၣ်ဝဲဒၣ်ဖိၣ်ဃဲလၢၤဘၣ်တထံၣ်ဃီန့ၣ်နီၤ. ဖဲန့ၣ်အဖိမုၣ်န့ၣ်နာ်ဝဲဒၣ်ဒိၣ်န့ၢ်အလီၢ်န့ၣ်လီၤ. အဖိမုၣ်န့ၣ်တသ့ၣ်ညါဘၣ်, ဘၣ်မၤယဲလဲၣ်ဒီး ကၠီဖိၣ်ဃဲတဂၤမ့ၢ်အလဲၤဖဲလဲၣ်. ဖဲစီၤပၤတဲအိၣ်သကိးတၢ်ဒီးမုၢ်ဂၤတဂၤအံၤအခါန့ၣ်နီၤ, ဖဲန့ၣ်အခါန့ၣ် မုၢ်ဂၤတဂၤအံၤတဲပၠးအီၤတၢ်ဂ့ၢ်တၢ်ကျိၤန့ၣ်လီၤ. ခီဖျိလၢနတဘၣ်သးဝဲဒၣ်နဖိမုၣ်ဒီးဖိၣ်ဃဲဘၣ်အဃိန့ၣ်နီၤ, ဖိၣ်ဃဲန့ၣ်တဲနဖိမုၣ်ယဲလဲၣ်နသ့ၣ်ညါယဲဧါ စီၤပၤဧၢနီၤ, မုၢ်ဂၤတဂၤန့ၣ်တဲ ဖိၣ်ဃဲန့ၣ်တဲလံၣ်ဝဲဒၣ် နဖိမုၣ်လၢ အအိၣ်ဝဲဒၣ်ပိာ်မုၣ်လၢအဂၤတဂၤဒီး ဃုထၢအဲၣ်ဝဲဒၣ်ပိာ်မုၣ်လၢအဂၤတဂၤန့ၣ်လီၤ. အနီၢ်ကီၢ်န့ၣ်ဖိၣ်ဃဲန့ၣ်နီၤ တအဲၣ်ဝဲဒၣ်ပှၤကညီနီတဂၤဘၣ်, အဲၣ်ဝဲဒၣ်နဖိမုၣ်သးဘိထဲတဂၤန့ၣ်လီၤ. ဒီးစးထီၣ်ဖဲ တဲဝဲဒၣ်နဖိမုၣ်ဝံၤ တနံၤန့ၣ်လီၢ်ခံ, ဖိၣ်ဃဲန့ၣ်လဲၤဖဲလဲၣ်မတဂၤမးတသ့ၣ်ညါဘၣ်. စီၤပၤန့ၣ်က့ၤတဲပၠးဝဲဒၣ်အဖိမုၣ်ယဲအံၤဒီး ပှၤဖဲန့ၣ်အခါန့ၣ် အဖိမုၣ်န့ၣ်သးဘၣ်ဒိညါနီၤ. ဘၣ်မနုၤဃိလဲၣ်န့ၣ် အဖိမုၣ်န့ၣ် တဆိကမိၣ်ဝဲဒၣ်နီတဘျီဘၣ်လၢ ဖိၣ်ဃဲန့ၣ်နီၤ အဲၣ်အီၤလၢသူၣ်လၢသးန့ၣ်လီၤ. ဆိကမိၣ်ဝဲဒၣ်လၢဖိၣ်ဃဲန့ၣ် အဲၣ်ဝဲဒၣ်ပှၤဂၤ, ဒီးနာ်အီၣ်ဝဲဒၣ်ဖိၣ်ဃဲ. အဃိန့ၣ် အနီၢ်ကစၢ်န့ၣ်သ့ၣ်ညါဝဲဒၣ်လံ, အနီၢ်ကီၢ်န့ၣ်ဖိၣ်ဃဲန့ၣ်တဲလံၣ်အီၤန့ၣ်လီၤနီၤ. ခီဖျိလၢအမိၢ်ဒီးအပၢ်တဘၣ်သးဘၣ်အဃိန့ၣ်တဲလံၣ်အီၤ, ဒီးဖိၣ်ဃဲန့ၣ်အဲၣ်အီၤလၢသူၣ်လၢသးန့ၣ်လီၤ. ဖဲန့ၣ်သ့ၣ်ညါဝဲဒၣ်ထံဃီန့ၣ် ပှၤဖဲန့ၣ်နီၤ တဲဝဲဒၣ်အမိၢ်ဒီးအပၢ်န့ၣ်လီၤ. ဘၣ်မနုၤဃိန့ၣ်သုဘၣ်မၤယဲလဲၣ် ယကဲနဖိမုၣ် ယတၢ်ဃုထၢအိၣ် ဘၣ်မနုၤဃိန့ၣ်သုဘၣ်မၤန့ၢ်ဆူၣ်ယဲလဲၣ်. ခီဖျိနသုအဃိန့ၣ် ခဲခဲအံၤနီၤ ယတၢ်အဲၣ်တီခွါဖိၣ်ဃဲန့ၣ် လဲၤဖဲလဲၣ် က့ၤဖဲလဲၣ် မတဂၤမးတသ့ၣ်ညါဘၣ်န့ၣ်လီၤ. ဖဲန့ၣ်တဲဝဲဒၣ်လၢအကစၢ်ကလဲၤဃုဒၣ်လၢကစၢ်အကိၢ်ဒဲးန့ၣ်လီၤနီၤ. ဘၣ်ဆၣ်ဒီးစီၤပၤဒီးမါန့ၣ်တဲအီၤ ဖိမုၣ်နီၢ်ဧၢ, ခဲခဲအံၤနဟးတကဲဘၣ်, နဘၣ်မံနီၤလီၢ်မံခိၣ် နဘၣ်ဘှီဘျါနသး, မၤအံၤန့ၣ်တဂ့ၤနီၤ. ဖဲန့ၣ်တဲတသ့ဘၣ် ယကဘၣ်လဲၤလီၤနီၤ. ဖဲန့ၣ်အကစၢ်န့ၣ်ဟးထီၣ်ဝဲဒၣ်တကျဲကျဲတကျဲကျဲလၢတၢ်မဲာ်ညါန့ၣ်နီၤ, လၢကလဲၤဝဲဒၣ်လၢဖိၣ်ဃဲအအိၣ်, ကလဲၤဃုဝဲဒၣ်ဖိၣ်ဃဲ. ဘၣ်ဆၣ်ဒီးဖဲအဝဲဟးထီၣ်အခါန့ၣ် ခီဖျိလၢအမိၢ်ပှၢ်န့ၣ်နီၤ ဆိးက့ဆါဘီဖးယံာ်လံအဃိန့ၣ်, ဟးဝဲဒၣ်တကဲအါဘၣ်နၤ, လဲၤဝဲဒၣ်တုၤလၢစီၤပၤနူၢ်ခိၣ်ထီၣ် မ့မ့ၢ်လၢစီၤပၤဒီးမါဒီးမၤဘၣ်လီၤ. ပိာ်ထီၣ်ဝဲဒၣ်အဖိမုၣ်ခံကယီကယီတၢ် အဖိမုၣ်, အကဖီၣ်အဖိမုၣ် အဖိမုၣ်တအဲၣ်. ဖဲန့ၣ်အဖိမုၣ်လဲၤထီၣ်တုၤဝဲဒၣ်လၢပဲတြီဖးဒိၣ်မဲာ်ညါဒီး ကွၢ်တၢ်လၢတၢ်ချၢထံဃီန့ၣ် အနီၢ်ကစၢ်န့ၣ်က့ၤနီၣ်ထီၣ်ဘၣ်အံၤဝဲဒၣ်လၢညါခါအီၤဒီးဖိၣ်ဃဲန့ၣ်နီၤ ဆ့ၣ်နီၤတဲအိၣ်သကိးတၢ် အဝဲသ့ၣ်န့ၣ်အဲၣ်လိာ်သးကွံလိာ်သးဂ့ၤမး. ဖဲန့ၣ်အနီၢ်ကစၢ်န့ၣ်လီၤဃံၤဝဲဒၣ် လၢတၢ်ဖးလၢ်ဒီး အသးသမူန့ၣ်ကတၢၢ်ကွံာ်ဝဲဒၣ်ဒီးသံဝဲဒၣ်ဖဲန့ၣ်လီၤ. မ့မ့ၢ်လၢစီၤပၤဒီးအမါဒီးပှၢ်ဖဲန့ၣ်န့ၣ်နီၤ, အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် သူၣ်ဘၣ်ဒိသးဘၣ်ဒိညါနီၤ, ဟီၣ်ညါန့ၣ်ပှဲၤဒီးမဲာ်ထံမဲာ်နိဒီးတဲဝဲဒၣ်ဖိမုၣ်နီၢ်ဧၢ, တၢ်ခဲလၢာ်န့ၣ်ကဲဝဲဒၣ်ပၢ်တၢ်ကမၣ်န့ၣ်လီၤ. ခီဖျိလၢပၢ်န့ၣ်နီၤ မၢန့ၢ်ဆူၣ်ဝဲဒၣ်ဖိၣ်ဃဲ, ဒီးမၤန့ၢ်ဆူၣ်ဝဲဒၣ်ဖိၣ်ဃဲအဃိန့ၣ် လၢခံကတၢၢ်တၢ်ကဲထီၣ်သးဒီးနၤယဲအံၤန့ၣ်လီၤ. ဖဲန့ၣ်ပှၤအဝဲသ့ၣ်ဒီမါဝၤခံဂၤန့ၣ်ဟီၣ်ညါ ဒီးတၢ်ဂ့ၢ်တၢ်ကျိၤတခါအံၤဟူထီၣ်သါလီၤညါလၢသဝီဖိသ့ၣ်တဖၣ်န့ၣ်အကျါဒီး ပှၤသဝီဖိသ့ၣ်တဖၣ်န့ၣ်နီၤသ့ၣ်ညါဝဲဒၣ် စီၤပၤဖိမုၣ်န့ၣ် ပာ်ဘူးဝဲဒၣ်တၢ်အဲၣ်တီဒီးဖိၣ်ဃဲ ဒီးလၢခံကတၢၢ်ဖိၣ်ဃဲ ဃ့လီၤဖးလိာ်သးဒီးစီၤပၤဖိမုၣ် ခီဖျိလၢစီၤပၤဒီးအမါန့ၣ် တဘၣ်သးဝဲဒၣ်အဖိမုၣ်န့ၣ် အဲၣ်လိာ်သးဒီးဖိၣ်ဃဲဘၣ်အဃိန့ၣ် ခဲခဲအံၤန့ၣ် စီၤပၤဖိမုၣ်န့ၣ်နီၤ ဆိးက့ဆါဘီဒီးသံလံ. ပှၤဖဲန့ၣ်ပှၤသဝီဖိတနီၤနီၤဒ်သူၣ်တမုာ်သးတမုာ် အနါတဲယၤတဲဒီး လၢခံကတၢၢ်နီၤ လဲၤဟူထီၣ်သါလီၤဝဲဒၣ်လၢဖိၣ်ဃဲနၢ်ကုပူၤ. ဖဲန့ၣ်အခါန့ၣ် ဖိၣ်ဃဲန့ၣ် စးထီၣ်ဖဲအဝဲတဲဝဲဒၣ်စီၤပၤဖိမုၣ်တဂၤအံၤဝံၤအလီၢ်ခံနီၤ အတၢ်အိၣ်မူန့ၣ် ဆိကမိၣ်ဝဲဒၣ်လၢတဃၣ်ညါအံၤဒုး လၢအကပာ်တၢ်အဲၣ်တီဒီးကဟံးမါအဂီၢ်န့ၣ် တအိၣ်လၢၤဘၣ်. အဃိန့ၣ် အဝဲတတဲကျၢၤဝဲဒၣ် အဝဲပှၤသဝီဖိသ့ၣ်တဖၣ်န့ၣ်နီတဂၤဘၣ်နီၤ. အဝဲလဲၤဝဲဒၣ်လၢသဝီလၢအဂၤတဖျၢၣ်, ဖဲန့ၣ်အိၣ်ဝဲဒၣ်ဒီးဖၠၣ်ဖးဒိၣ်တဖျၢၣ်နီၤ. ဖဲန့ၣ်အဝဲလဲၤကၤထီၣ်ဝဲဒၣ်သီခါန့ၣ်လီၤ. ဘၣ်မနုၤဃိလဲၣ်န့ၣ် အတၢ်အိၣ်မူပူၤန့ၣ် အဝဲဆိကမိၣ်ဝဲဒၣ်လၢတဃၣ်ညါအံၤတဟံးမါလၢၤဘၣ်အဃိန့ၣ် အဝဲလဲၤကၤထီၣ်ဝဲဒၣ်သီခါဒီးမတဂၤမးတသ့ၣ်ညါဘၣ်န့ၣ်လီၤနီၤ. ဘၣ်တနံၤဖဲဖိၣ်ဃဲ လဲၤဒိးအီၣ်ဆိလၢသဝီပူၤအခါန့ၣ် အဝဲနၢ်ဟူဝဲဒၣ်လၢစီၤပၤဖိမုၣ်န့ၣ် ခဲကဲအံၤသးသမူတအိၣ်လၢၤဘၣ်နီၤ, သံလံ. ခီဖျိလၢမနုၤဃိလဲၣ်န့ၣ်နီၤ, ခီဖျိလၢအဲၣ်ဒိးတဲအိၣ်သကိးတၢ်ဒီးဖိၣ်ဃဲ, ဒီးအမိၢ်ပၢ်န့ၣ်လဲၤဃုဝဲဒၣ်ဖိၣ်ဃဲတဘၣ်ဘၣ်အဃိန့ၣ် အနီၢ်ကစၢ်န့ၣ်နီၤ သးသမူကတၢၢ်ကွံာ်ဝဲဒၣ်န့ၣ်လီၤ. ဒီးပှၤတနီၤတဲဝဲဒၣ်ဘၣ်သ့ၣ်သ့ၣ် ဖဲန့ၣ်အခါဖိၣ်ဃဲမ့ၢ်လဲၤတဲအိၣ်သကိးတၢ်ဒီးစီၤပၤဖိမုၣ်တဂၤအံၤန့ၣ်, စီၤပၤဖိမုၣ်တဂၤအံၤသးသမူကအိၣ်ဒံး, အဂံၢ်ဘါကဆူၣ်ထီၣ်ဒီးကအီၣ်မ့ၤအီထံဝံၣ်ထီၣ်ဒီး အတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် ကဂ့ၤထီၣ်ဒီးဘၣ်သ့ၣ်သ့ၣ်တသံဒံးဘၣ်နီၤ. ပျဲတုၤဖိၣ်ဃဲ နၢ်ဟူဝဲဒၣ်န့ၣ်ဒီးအနီၢ်ကစၢ်န့ၣ်နီၤ မဲာ်ထံလီၤညီမးအံၤ လဲၤဒိးဆိဒီးနၢ်ဟူဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်ယၤန့ၣ်ဒီး အနီၢ်ကစၢ်န့ၣ်ဟဲက့ၤလၢဖၠၣ်ပူၤဒီးနီၤ တအီၣ်ဆိလၢၤဘၣ်, ဆိကမိၣ်တၢ်န့ၣ်လီၤနီၤ. ဒီးဖဲပှၤမၤဘူၣ်ထီၣ်ဝဲဒၣ် စီၤပၤဖိမုၣ်အခါန့ၣ်နီၤ, ဖိၣ်ဃဲန့ၣ် လဲၤကဲဝဲဒၣ် သီခါဒီး လဲၤမၤဘူၣ်မၤဘါထီၣ်အံၤဝဲဒၣ်စီၤပၤဖိမုၣ်န့ၣ်လီၤနီၤ. မ့မ့ၢ်လၢစီၤပၤဒီးကွၢ်နီၣ်ဖိၣ်ဃဲတဘၣ်နီၤ, ဖိၣ်ဃဲကၤထီၣ်ဝဲဒၣ်သီခါအဃိန့ၣ် ကွၢ်နီၣ်ဖိၣ်ဃဲတဘၣ်ဘၣ်. ဖဲဖိၣ်ဃဲဟဲအခါန့ၣ် စီၤပၤဒီးအမါဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ဝဲဒၣ်ဖိၣ်ဃဲနီၤ, ဖိၣ်ဃဲကဲထီၣ်သီခါန့ၣ်မ့ၢ်နီၤ. ဖိၣ်ဃဲန့ၣ်လဲၤ ဟီၣ်သရၣ်လဲၤမၤဝဲဒၣ်ဒ်သိးအဝဲသ့ၣ်လုၢ်လၢ်ထူသနူအသိးန့ၣ်မ့ၢ်နီၤ. မၤဝဲဒၣ်ဝံၤ ဖဲဖိၣ်ဃဲကဟးထီၣ်ဝဲဒၣ်တၢ်ချၢအခါန့ၣ်နီၤ, ဖဲန့ၣ်အခါ ခိၣ်ဖၢၣ်တဘ့ၣ်လၢညါခါ ဖိၣ်ဃဲန့ၣ်နီၤ, အဝဲဟ့ၣ်ဘူးဘၣ်ဝဲဒၣ် စီၤပၤဖိမုၣ်န့ၣ်, စီၤပၤဖိမုၣ်န့ၣ် ဖဲပှၤဒွဲၣ်အူထီၣ်ဝဲဒၣ် အကၠိၣ်အခါန့ၣ်နီၤ, ပှၤပာ်လီၤဝဲဒၣ်တၢ်ဖိတၢ်လံၤလၢာ်ကၠီဒီး တၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ် အူအီၣ်လၢာ်ကၠီ, သနာ်က့ ခိၣ်ဖၢၣ်တဘ့ၣ်လၢဖိၣ်ဃဲဟ့ၣ်ဝဲဒၣ်စီၤပၤဖိမုၣ်န့ၣ် တအူအီၣ်ဘၣ်နီၤ, ဟဲဒံဝဲဒၣ်လၢ ဖိၣ်ဃဲခီၣ်ဒ့လိၤဒီး ဖိၣ်ဃဲတၢ်ကၠီၤထီၣ်ဒီးနီၣ်ဝံၣ်သံၣ်ဒီး ဆိကမိၣ်ဝဲဒၣ်လၢကက့ၤဝဲဒၣ်လၢဖၠၣ်နီၤ, အဝဲကွၢ်လီၤဝဲဒၣ်ခိၣ်ဖၢၣ်တဘ့ၣ်န့ၣ်နီၤ, ဖိၣ်ဃဲန့ၣ်ပှၢ်ဖဲန့ၣ်နီၤ, အကစၢ်န့ၣ်မဲာ်ထံလီၤညါ, ဘၣ်ကိးညါမဲာ်ထံနီၤ. မ့မ့ၢ်လၢစီၤပၤဒီးအမါဒီးတနၢ်ပၢၢ်ဘၣ်နီၤ, ထံၣ်ဝဲဒၣ်လၢခိၣ်ဖၢၣ်တဘ့ၣ်န့ၣ်န့ၣ် အိၣ်အိၣ်ကလံၤအူဒီးလဲၤဒံဝဲဒၣ်လၢဖိၣ်ဃဲခီၣ်ဒ့လိၤဒီးလဲၤကဲဘၢတ့ၢ်သးဖဲန့ၣ်လီၤနီၤ. အဃိန့ၣ် အဝဲသ့ၣ်ဒီမါဝၤခံဂၤန့ၣ်ဂုၤအသးကယီကယီဒီး လဲၤဟံးထီၣ်ဝဲဒၣ် ခိၣ်ဖၢၣ်တဘ့ၣ်န့ၣ် ဖိၣ်ဃဲန့ၣ်ကွၢ်လီၤလၢစီၤပၤအအိၣ်ဒီး တဲအီၤန့ၣ်လီၤ. တၢ်ဘျုးဒိၣ်မးလီၤနီတဂၤကံ, နကွၢ်နီၣ်ယၤဘၣ်ဒံးဧါ. ဖဲန့ၣ်စီၤပၤန့ၣ်ကွၢ်ထီၣ်ဝဲဒၣ်ဖိၣ်ဃဲမဲာ်ဒီး သ့ၣ်ညါဝဲဒၣ်လံ. အနီၢ်ကီၢ်န့ၣ် ဖိၣ်ဃဲန့ၣ်တလဲၤနီတကၠိၢ်ဘၣ် လဲၤကၤထီၣ်ဝဲဒၣ်သီခါဒီး သီခါတဖၣ်အံၤန့ၣ်ကဲဝဲဒၣ်ဖိၣ်ဃဲန့ၣ်လီၤ. ဖဲန့ၣ်စီၤပၤန့ၣ် ပှၢ်စီၤပၤဟီၣ်ညါနီၤ, ချံးလီၤခီလၢဖိၣ်ဃဲမဲာ်ညါဒီးအဝဲဟီၣ်ညါ, တဲဝဲဒၣ်ဝံသးစူၤနီၤ, တၢ်န့ၣ်ယတၢ်ကမၣ်, တၢ်ကိးမံၤဒဲးန့ၣ် ခီဖျိလၢယတၢ်ကမၣ်အဃိန့ၣ် ဘၣ်ကဲထီၣ်သးဒ်အံၤလီၤ. ဒီးဖဲန့ၣ်ဖိၣ်ဃဲန့ၣ် တဲအီၤ, တဘၣ်နီတမံၤဘၣ်စီၤပၤဧၢ, တဘၣ်နီတမံၤဘၣ်, တလိၣ်ဆိကမိၣ်တၢ်အါတဂ့ၤ, တမ့ၢ်နတၢ်ကမၣ်ဘၣ်. အံၤန့ၣ်ကဲဝဲဒၣ် ယတၢ်ဟဲဝံန့ၣ်လီၤ. ဖိၣ်ဃဲတဲဝံၤ ဖိၣ်ဃဲန့ၣ်ဃၣ်အသးဒီး ဟးထီၣ်ကွံာ်ဝဲဒၣ်လၢနူၢ်ပူၤဒီးက့ၤဝဲဒၣ်လၢဖၠၣ်န့ၣ်လီၤ. ဒီးပူတယုၢ်ဒုးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ယနာ်သပှၢ်ကတၢၢ်လၢပဝဲဒၣ် အါဒံအါဂၤကနၣ်ဝဲဒၣ်ကမုာ်န့ၣ်လီၤ. နဆိကမိၣ်ယၤမးဒ် ဖိၣ်ဃဲမ့ၢ်လဲၤတဲအိၣ်သကိးတၢ်ဒီးစီၤပၤဖိမုၣ်ဒ်န့ၣ် ဘၣ်သ့ၣ်သ့ၣ်စီၤပၤဖိမုၣ်န့ၣ် မူကသ့ဒံးမ့ၢ်ဧါနီၤ. ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကဲဝဲဒၣ်မတၤတဂၤတၢ်ကမၣ်လဲၣ်န့ၣ် နကနၣ်ဝံၤဒီးမ့ၢ်နတဲပၠးဖဲကသ့ဧါ. ဒီးနမ့ၢ်အဲၣ်ဒိးကနၣ်အါထီၣ်ဝဲဒၣ်ပူကဲအံၤကွ့ၢ်ကွ့ၢ်န့ၣ် သးပ့ၤနီၣ်ဟ့ၣ်ဂံၢ်ဘါယၤ တဂၤတlike တဂၤတshare တဂၤတcommentဘၣ်ဆိနီၤ. ဒ်သိးဒီးယမ့ၢ်ဟဲမၤဝဲဒၣ် live stream ဒီး ယကတဲဝဲဒၣ်ပူကဲကသ့အဂီၢ်န့ၣ်နီၤ. တၢ်ဘျုးကိးဂၤဒဲးနီၤ, မ်ယွၤကဆိၣ်ဂ့ၤဘၣ်ပဝဲဒၣ်ကိးနံၣ်.